ဖိသၣ် နၣ်ရံၣ်ဒီးတၢ်ဆၢကတီၢ်တခိၣ်ဝဲပှၤ လဲၤပူၤကွံာ်ပှၤတသီဝံၤတသီ သးသမူမုၢ်နံၤမုၢ်သီလၢကခီဖျိ တမ့ၢ်လီၤစိၤတအိၣ်လၢပစုပူၤ ပမုၢ်နံၤဒီးသးသမူမုၢ်နံၤမုၢ်သီလၢပကဘၣ်ခီဖျိ ပဟံးဃာ်အဂၢၢ်ကျၢၤတသ့ဝဲဘၣ်. စံးဘျုးကစၢ်ယွၤဒိၣ်မးန့ၣ်လီၤ. လၢတၢ်အိၣ်သးခဲလၢာ်ခဲဆ့အဖီခိၣ် ပသးခုဒီးစံးဘျုးကစၢ်ယွၤဒိၣ်မး လၢပအိၣ်ဘၣ်လၢကစၢ်အပူၤ, တၢ်လၢပထံၣ်အီၤသ့ၣ်တဖၣ်, တၢ်လၢပသူအီၤသ့ၣ်တဖၣ်, မ့ၢ်တၢ်လၢအမၤယံၤပှၤသ့ ဘၣ်ဆၣ်သနာ်က့ဒီးကစၢ်လၢပတၢ်ရ့လိာ်သးဒီးအီၤအံၤန့ၣ် တၢ်မနုၤမးမၤယံၤပှၤတသ့ဘၣ်. အဃိဒီး ပစံးဘျုးက့ၤကစၢ်ယွၤဒိၣ်မး လၢပဘူၣ်ထီၣ်ဘါထီၣ်ဘၣ်ကစၢ်လၢအမ့ၢ်အတီ လၢပတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် အၢၣ်လီၤအီလီၤတၢ်ဒီးပဝဲဒၣ်သ့ၣ်တဖၣ်လၢကမၤစၢၤပှၤ. အဃိဒီးပစံးဘျုးက့ၤကစၢ်ဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီးဒံး ဒီပုၢ်ဝဲၢ်မိၢ်ပၢ် ယွၤပှၤမုၣ်ကိးဂၤဒဲး လၢအသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤအတၢ်ဆိၣ်ဂ့ၤဆိၣ်ဝါ ဒီးအတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ် ကလီၤဘၣ်လၢပဝဲကိးဂၤဒဲးအလိၤ ထူထူတီတီန့ၣ်တက့ၢ်. ဒ်န့ၣ်အသိး ပဆၢဂ့ၤဆၢဝါလိာ်ပသး လၢနံၣ်လၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပကလဲၤဆူပတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ပဝဲကိးဂၤဒဲး လၢသးတဖျၢၣ်ဃီ, ပဝဲလၢပအိၣ်ဖဲအံၤကိးဂၤဒဲး လၢသးတဖျၢၣ်ဃီ ပကဂဲၤဆၢထၢၣ်ဒီးသးဝံၣ်သကိး ဃုာ်ဒီးခရံာ်ဆူတၢ်မၤနၢၤ လၢမ့ၢ်ဝဲပခဝ့ၡၢၣ်မီထိၣ်တၢ်သးဝံၣ်, ပကသးဝံၣ်အီၤ, မ့ၢ်ဝံၤဒီးယနီၢ်ကစၢ်ဒၣ်ယဲ ယကဖးထီၣ်ကစၢ်အကလုၢ်ကထါတတီၤ, မ့ၢ်ဝံၤဒီး ပဃ့ကညးဘၣ် ဒီးပကွဲမုာ်ဘၣ် လၢပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ လၢအမ့ၢ်ဝဲဒၣ် ပတံၤပံၤထူဝဲဒၣ်နီၢ်ကစၢ်ဒၣ် ကဟဲဒီးဘါထုကဖၣ် ကွဲမုာ်ကစၢ်ယွၤ အိးထီၣ်တၢ်ဘါ, မ့ၢ်ဝံၤဒီးပကသးဝံၣ်ဆီၣ်ထွဲလၢ စီဆှံ စီဆှံ စီဆှံတၢ်သးဝံၣ်န့ၣ်လီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. ခဲအံၤ ပတံၤသ့ၣ်ခိၣ်ပံၤထူ လၢအမ့ၢ်ဝဲဒၣ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပၢ်သးဘိစီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်က့ၤကဒီးကစၢ်သးဘိယွၤအဘျုးအဖှိၣ်လီၤ. ကစၢ်သးဘိယွၤဆှၢခီဖျိကဒီးပှၤလၢဒီတနွံညါအတီၢ်ပူၤလၢဃုနံၤဃုသီန့ၣ်, အိၣ်မူဒီးပလဲၤပက့ၤပဖံးပမၤပအီၣ်ပအီ, မ့ၢ်တၢ်လၢပဂီၢ်ဒၣ်ပဝဲခဲလၢာ်ခဲဆ့, ဒီးန့ၢ်နုာ်သါပှၤ တၢ်သဘျ့လၢပလဲၤက့ၤဖံးမၤအီၣ်အီအဃိသတးဒီး စံးဘျုးစံးဖှိၣ်က့ၤကစၢ်သးဘိယွၤအဘျုးအဖှိၣ်လီၤ. မ်ပၢ်ယွၤမံဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, တနံၤညါအံၤမ့ၢ်နံၤ တနံၤညါအံၤန့ၣ် မ့ၢ်ကစၢ်မုၢ်နံၤစီဆှံတနံၤ လၢပဝဲဒၣ်ဖိလံၤသ့ၣ်တဖၣ် ပကဘၣ်သ့ၣ်နီၣ်ဒီးပပာ်စီဆှံအါန့ၣ်လီၤ. ပၢ်ကစၢ်ယွၤဧၢ, လၢဂီၤတၢ်ဘူၣ်တၢ်ဘါ နုာ်ဒီးပှၤ, တပၢပှၤ ဆှၢပှၤ ခုကယာ်ပှၤ အံးက့ၤကွၢ်က့ၤပှၤ, ပဘူၣ်ထီၣ်ဘါထီၣ်နၤဂ့ၤဂ့ၤဘၣ်ဘၣ် ခီဖျိလၢတဘျုးနဖှိၣ်ဒီးနတၢ်ဆိၣ်ဂ့ၤအဃိ, စံးဘျုးနၤလီၤ ပၢ်စီဆှံကစၢ်ယွၤဧၢ. ကတီၢ်နၣ်ရံၣ်ခဲအံၤ ဒ်မုၢ်ထူၣ်ခါတၢ်ဘူၣ်တၢ်ဘါကတီၢ်တီၤဒီးပဟဲ ဒီးပပာ်ဖှိၣ်ထီၣ်ပသး, ပကွၢ်ထီၣ်တၢ်ဆူပၢ်ကစၢ်ယွၤအအိၣ်ဒီးပဃ့တၢ်လၢပၢ်ကစၢ်ယွၤလီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဟဲလီၤအိၣ်ဒီးပဝဲဒၣ်ဖိလံၤသ့ၣ်တဖၣ်လၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ပၢ်ကစၢ်ယွၤဧၢ, ကမ့ၢ်ဝဲဒၣ်တၢ်ဘူၣ်ထီၣ်ဘါထီၣ်နၤလၢသူၣ်လၢသးနီၢ်နီၢ်ကသ့န့ၣ် အိၣ်ဒီးပှၤ, မၤစၢၤပှၤကိးဒံကိးဂၤဒဲးန့ၣ်တက့ၢ်. ပၢ်ကစၢ်ယွၤဧၢ, နကလုၢ်ကထါလၢ တၢ်ကစံၣ်တဲၤတဲလီၤသ့ၣ်တဖၣ် ပၢ်ကစၢ်ယွၤဧၢ, ကမ့ၢ်ဝဲ တၢ်ဟဲလၢနၤ ဒီးကကဲထီၣ်န့ၢ်ပဝဲဒၣ်ပှၤဒိကနၣ်တၢ်ဖိသ့ၣ်တဖၣ် သူၣ်တၢ်အီၣ်သးတၢ်အီၣ်လၢလၢပှဲၤပှဲၤကသ့ဆိၣ်ဂ့ၤဘၣ် ပသရၣ်လၢကစံၣ်တဲၤတဲလီၤနကလုၢ်ကထါတဂၤန့ၣ်တက့ၢ်. ကမ့ၢ်ဝဲတၢ်ဆိၣ်ဂ့ၤဟဲလၢနၤန့ၣ်တက့ၢ်. ဒ်န့ၣ်အသိးလီၤ, တၢ်ထုကဖၣ်လၢတၢ်ကဘါထုကဖၣ်အီၤသ့ၣ်တဖၣ် ကစၢ်သးဘိယွၤကဒိကနၣ် ဒီးဒုးလၢထီၣ်ပှဲၤထီၣ်ခဲလၢာ်ခဲဆ့န့ၣ် မ့ၢ်တၢ်ဃ့တကွံာ်ကညးတၢ်လၢပၢ်ကစၢ်အအိၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်တၢ်လၢနၤလီၤ. ပဒိးအါလီၤပတၢ်ဘူၣ်တၢ်ဘါတဘျီညါလၢ ကစၢ်သးဘိယွၤတၢ်ပၢတၢ်ဆှၢအပူၤလီၤ. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤအခီၣ်ထံး, ပတုၤလၢကတၢၢ် ပဃ့နၤခီဖျိလၢနဖိခွါပကစၢ်ယ့ၣ်ၡူးခရံာ်အမံၤလီၤ. ပၢ်စီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ကမ့ၢ်ဝဲဒၣ် ဖိသၣ်သနၢၣ်တၢ်ရဲၣ်တၢ်ကျဲၤအဆၢကတီၢ်န့ၣ်လီၤ. အဃိသတးန့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပပုၢ်ဒ့မုၣ်ပုၢ်ဒ့ခွါ ပပုၢ်ဆံးသ့ၣ်တဖၣ် လၢကတီခိၣ်ရိၣ်မဲ ဒီးမၤ ဒီးဟ့ၣ်ခီဟ့ၣ်နီၤပဝဲဒၣ်သ့ၣ်တဖၣ် လၢဖိသၣ်သနၢၣ်တၢ်ရဲၣ်တၢ်ကျဲၤအံၤန့ၣ်လီၤ. တၢ်ဘျုး ဖိမုၣ်အမံၤမ့ၢ်နီၢ်ဆိနီနီလီၤ. ဖိမုၣ်အမံၤန့ၣ် နီၢ်ဟ့လရံၣ်စၢ်စၢစၢလီၤ. ဖိမုၣ်မံၤမ့ၢ်နီၢ်စူနဲမူလီၤ. ဖိမုၣ်အမံၤမ့ၢ်နီၢ်ဖီအဲၣ်စံလီၤ. 2 မိၤၡ့အဆၢဒိၣ် 2 အဆၢဖိ 1, 2, ဒီးပှၤလၢလ့ၤဝံအပှၤဟံၣ်ဖိအကျါတဂၤ လဲၤန့ၢ်မါလၢပှၤလ့ၤဝံဖိမုၣ်တဂၤလီၤ. ဒီးပိာ်မုၣ်န့ၣ်ဒၢထီၣ်, ဒီးဆံးစၢ်န့ၢ်အဖိခွါ, ဒီးထံၣ်ဘၣ်ဝဲလၢအမ့ၢ်အဂ့ၤ, ဒီးပာ်ခူသူၣ်အီၤ 3 လါလီၤ. အဘၣ်ထွဲဒီးလံာ်စီဆှံတဆၢအံၤန့ၣ် ပဒီပုၢ်ဝဲၢ်မုၣ်နီၢ်စူနဲမူကတဲပျးတၢ်တဲဖိတယုၢ်န့ၣ်လီၤ. ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ ဖိသၣ်မိၤၡ့အတၢ်ဒိၣ်ထီၣ်န့ၣ်လီၤ. တၢ်စံးဝဲဒၣ်တဘျီ မိၢ်အိၣ်ဝဲတဂၤန့ၣ်လီၤ. မိၢ်တဂၤအံၤန့ၣ် ပှၤကိးအမံၤလၢနီၢ်ယိကပ့ၤန့ၣ်လီၤ. အဝဲမ့ၢ်ပှၤဧ့ၤဘြံၤမုၣ်ဖိ ဒီးမ့ၢ်စ့ၢ်ကီးပှၤအံၣ်စရ့လးမုၣ်ဖိတဂၤန့ၣ်လီၤ. ဘၣ်တနံၤမိၢ်နီၢ်ယိကပ့ၤအံၤ ဒၢထီၣ်ဝဲအမုၢ်အလါဘၣ် ဒ်သိးကဆံးစၢ်ဝဲအဖိန့ၣ်လီၤ. ဒီးဖဲန့ၣ်အဆၢကတီၢ် စီၤပၤဟ့ၣ်လီၤအကလူး ဒ်သိးကမၤသံဝဲပှၤဧ့ၤဘြံၤဖိသၣ်ပိာ်ခွါလၢအအိၣ်ဖျဲၣ်ထီၣ်တဖၣ်န့ၣ်လီၤ. ဒီးဖဲန့ၣ်ဆၢကတီၢ် မိၢ်နီၢ်ယိကပ့ၤအံၤ ဆံးစၢ်ဝဲအဖိခွါဖိတဂၤန့ၣ်လီၤ. ပိာ်ခွါဖိအံၤအိၣ်ဖျဲၣ်လီၤဝဲလၢ စီၤပၤဟ့ၣ်လီၤတၢ်သိၣ်တၢ်သီအဃိ မိၢ်တဂၤအံၤဘၣ်ယိၣ်ဝဲဖိခွါအဂီၢ်လီၤ. အဃိမိၢ်တဂၤအံၤ ပာ်ခူသူၣ်ဝဲဖိခွါလၢဟံၣ်ပူၤ 3 လါဝံၤ ပာ်ခူသူၣ်ဝဲတဘံၣ်တဘၢလၢၤဘၣ်. လၢခံ မိၢ်နီၢ်ယိကပ့ၤအံၤ မၤဝဲချံဖိတဘ့ၣ်, ဒီးထဲနုာ်ဝဲလၢချံဖိပူၤ, ဒီးထိၣ်ထွံလီၤလၢထံကျိပူၤလီၤ. ဒီးဖဲန့ၣ်ဆၢကတီၢ် အမိၢ်မဲဝဲအဝဲၢ်မုၣ်နီၢ်မ့ရယၤ လဲၤလူၤကွၢ်ဝဲအပူၤအခံန့ၣ်လီၤ. ဘၣ်တနံၤစီၤပၤဖိမုၣ်ဟဲလီၤလူၤထံဒီးထံၣ်ဝဲ ဖိသၣ်ပိာ်ခွါ ဒီးထံၣ်ဝဲချံဖိတဘ့ၣ် ဟဲလီၤလၢအလူၤထံလီၢ်လီၤ. ဒီးဖဲန့ၣ်ဆၢကတီၢ် စီၤပၤမုၣ်အံၤလဲၤဟံးကွၢ်ဒီးအိးထီၣ်ကွၢ်ဝဲ ဒီးထံၣ်ဝဲလၢဖိသၣ်ပိာ်ခွါဖိတဂၤန့ၣ်လီၤ. စီၤပၤဖိမုၣ်တဲလိာ်အသး ယကက့ၤကွၢ်ကဲအီၤလီၤ. ဘၣ်ဆၣ်လိၣ်လၢပှၤဒိအီၤနူၢ်န့ၣ်လီၤ. ဒီးဖဲန့ၣ်ဆၢကတီၢ် အဝဲၢ်မုၣ်နီၢ်မ့ရယၤအံၤ ဟဲဃ့ၢ်ဆူစီၤပၤအဖိမုၣ်အိၣ်ဒီးတဲဝဲ, ယကက့ၤကိးယနါပှၤဒိအီၤနူၢ်လီၤ. ဒီးဖဲန့ၣ်ဆၢကတီၢ် အဝဲၢ်မုၣ်နီၢ်မ့ရယၤအံၤ က့ၤကိးဝဲအမိၢ် ဒီးအမိၢ်ဟဲပိာ်အခံ, ဒီးစီၤပၤအဖိမုၣ်တဲဝဲ, က့ၤကွၢ်န့ၢ်ယၤဖိသၣ်ဖိတဂၤအံၤလီၤ. တၢ်လဲၤဘူးလဲၤဆ့ခဲလၢာ် ယကဟ့ၣ်နၤလီၤ. ဒီးဖဲန့ၣ်ဆၢကတီၢ် မိၢ်တဂၤအံၤ သးခုဒီးက့ၤစိာ်ဝဲဖိခွါဖိလၢဟံၣ်ပူၤ ဒီးက့ၤကွၢ်ဒိၣ်ထီၣ်ဝဲန့ၣ်လီၤ. ဖိခွါဖိအံၤ စီၤပၤအဖိမုၣ်အံၤ ကိးအမံၤလၢ စီၤမိၤၡ့န့ၣ်လီၤ. စီၤမိၤၡ့ဖိအံၤဒိၣ်ထီၣ်ဝဲတစဲးဘၣ်တစဲးဒီး အကက့ၤအိၣ်ဆူစီၤပၤအနီပူၤလၢစီၤပၤအိၣ်အလီၢ်န့ၣ်လီၤ. တခူကျ့ၤဆူစီၤပၤအအိၣ်အခါ အအိၣ်လၢအမိၢ်ဒီးအမိၢ်သိၣ်လိအီၤလၢထူကလုာ်ယွၤကထါ, ကဘၣ်အိၣ်ဒီးတၢ်စူၢ်တၢ်နာ်တၢ်သူၣ်အၢသးကျၢၤ, ကဘၣ်မ့ၢ်ပှၤလၢအတီဒီးကလုာ်န့ၣ်လီၤ. စီၤမိၤၡ့ဖိအံၤ က့ၤအိၣ်ဝဲလၢစီၤပၤအနီပူၤဘၣ်ဆၣ် တသးပ့ၤနီၣ်ဝဲအမိၢ်သိၣ်က့ၤသီက့ၤဘၣ်, ဒိကနၣ်ဝဲဒီးမူထွဲဝဲဒီးမၤထွဲဝဲန့ၣ်ဒီး, လၢခံစီၤမိၤၡ့ဖိအံၤ ကဲထီၣ်ဘၣ်ဝဲပှၤခိၣ်ပှၤနၢ်ဖးဒိၣ်တဂၤအံၤလီၤ. လၢခံကစၢ်ယွၤဃုထၢအီၤလၢ ကဘၣ်လဲၤထုးထီၣ်က့ၤအပှၤကလုာ်လၢကူၣ်အလီၢ်န့ၣ်လီၤ. ဒီးဖဲန့ၣ်ဆၢကတီၢ် ခီဖျိစီၤမိၤၡ့ဖိအံၤ ဒိကနၣ်ဝဲ အတၢ်သိၣ်တၢ်သီလၢဟံၣ်ပူၤ ခီဖျိမိၢ်တၢ်သိၣ်တၢ်သီအဃိ, စီၤမိၤၡ့ဖိအံၤ ကဲထီၣ်ဘၣ်ဝဲလၢပှၤလုၢ်ဒိၣ်ပှ့ၤဒိၣ်တဂၤန့ၣ်လီၤ. အဃိပဝဲဖိသၣ်ကိးဂၤဒဲး ပကမ့ၢ်ပှၤလၢအဒိးသိၣ်လိပသး, ဒီးပကမ့ၢ်ပှၤလၢအဒိကနၣ်မိၢ်ပၢ်သရၣ်သမါအကလုၢ်ကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်ပဒီပုၢ်ဝဲၢ်မုၣ်လၢအတဲန့ၢ်ပှၤတၢ်တဲဖိတယုၢ်န့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်လၢပဒီပုၢ်ဝဲၢ်မုၣ် နီၢ်ဟ့လရံၤစၢ်စၢ်စၢန့ၣ်လီၤ. ဖဲနလဲၤ ဖဲနက့ၤ ဖဲနအိၣ်ကၠီဖူလၢ်လၢ်, သ့ၣ်နီၣ်လၢယွၤအိၣ်ဒီးနၤ, တံၤသကိးဂ့ၤကတၢၢ်လၢဟီၣ်ခိၣ်ချၢအံၤ, မ့ၢ်စၢ်ခရံာ်သးဘိထဲတဂၤ ကိးမုၢ်နံၤရ့ဒီးယွၤ, ဖးလံာ်စီဆှံထုကဖၣ်, ကမ့ၢ်ပှၤဘၣ်ဆိၣ်ဂ့ၤ, လၢတၢ်လၢယွၤဂ့ၤဘၣ်, နကမ့ၢ်ခရံာ်ဖိတဂၤ, ပာ်ဒိၣ်ယွၤ လၢနသးဒီဖျၢၣ်ညါ မ့ၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲဘၣ်ဆၣ်, ပျံၤတၢ်အလီၢ်တအိၣ်ဘၣ်. သ့ၣ်ညါန့ၢ်ဒၣ် ခရံာ်ကစၢ်အိၣ်ဒီးနၤ, အစိၤစိၤ ခရံာ်ကပၢဆှၢနၤ. ကိးမုၢ်နံၤရ့ဒီးယွၤ, ဖးလံာ်စီဆှံထုကဖၣ်, နကမ့ၢ်ပှၤဘၣ်ဆိၣ်ဂ့ၤ, လၢတၢ်လၢယွၤဂ့ၤဘၣ်, နကမ့ၢ်ခရံာ်ဖိတဂၤ, ပာ်ဒိၣ်ယွၤ လၢနသးဒီဖျၢၣ်ညါ မ့ၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲဘၣ်ဆၣ်, ပျံၤတၢ်အလီၢ်တအိၣ်ဘၣ်. သ့ၣ်ညါန့ၢ်ဒၣ် ခရံာ်ကစၢ်အိၣ်ဒီးနၤ, အစိၤစိၤ ခရံာ်ကပၢဆှၢနၤ. အစိၤစိၤ ခရံာ်ကပၢဆှၢနၤ. ပစံးဘျုးဘၣ် ပဒီပုၢ်ဝဲၢ်မုၣ် Hillary စးဆၢဆၢလၢ တၢ်ဝံစံးထီၣ်ပတြၢၤယွၤန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢ တနွံဘၣ်တမံၤ တၢ်ရဲၣ်တၢ်ကျဲၤတခါအံၤ ဝံၤဂ့ၤဘၣ်အဃိ ပစံးဘျုးနၤဒိၣ်မးလီၤ. ဆိၣ်ဂ့ၤဘၣ်ဒ်ပဝဲဖိသၣ်သ့ၣ်ကိးဂၤဒဲး ဒီးပဝဲဖိသၣ်သ့ၣ်တဖၣ် ပတံၤသကိးကိးဂၤဒဲး ကအိၣ်ဆူၣ်ချ့ ကအိၣ်ဒီးတၢ်ဂံၢ်တၢ်ဘါအဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒ်ပဝဲဖိသၣ်သ့ၣ်ကိးဂၤဒဲးလၢ ကနၣ်လိၤကသးစၢ်အိၣ်ဒီးတၢ်ပာ်ကဲအဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒ်သရၣ်သရၣ်မုၣ်ကိးဂၤဒဲး အဖံအဖုတံၤညါ မိၢ်ပၢ်ကိးဂၤဒဲး ကအိၣ်ဆူၣ်ချ့ ကအိၣ်ဒီးတၢ်ဂံၢ်တၢ်ဘါအဂီၢ်မၤစၢၤဘၣ်န့ၣ်တက့ၢ်. လၢခရံာ်မံၤပဃ့ကညးနၤလီၤ ပၢ်သးဘိယွၤဧၢ, အၤမ့ၣ်. ဖိမုၣ်သ့ၣ်တဖၣ် လၢအမၤသကိးတၢ်ဒီးမၤလၤကပီၤကစၢ်ယွၤလၢနီၢ်ခိနီၢ်ကစၢ်လၢသူၣ်ဒီဖျၢၣ်သးဒီဖျၢၣ်ညါ အဂ့ၤကတၢၢ်, ပပုၢ်ဒ့မုၣ်ဆိၣ်နီၤနီၤမ့ၢ်ဂ့ၤ, ပပုၢ်ဒ့မုၣ် ပဖိမုၣ် Hillary စးဆၢဆၢမ့ၢ်ဂ့ၤ, ဒ်န့ၣ်အသိး ပဖိမုၣ်ဖီအဲၣ်စ့မ့ၢ်ဂ့ၤ, ပဖိမုၣ် ဆၢနၢမူမ့ၢ်ဂ့ၤ, ဆူနၢမူမ့ၢ်ဂ့ၤ, ပစံးဘျုးအဝဲသ့ၣ်ဒိၣ်မး, မ်ယွၤဆိၣ်ဂ့ၤက့ၤသုဝဲဒၣ်ကိးဂၤဒဲးထူထူတီၤတီၤ လၢလၢပှဲၤပှဲၤ, ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပှၤလၢတီခိၣ်ရိၣ်မဲန့ၢ်ဝဲဒၣ်သ့ၣ်တဖၣ် သရၣ်သရၣ်မုၣ် ဒီးပှၤလၢမၤသကိးတၢ်လၢဖိသၣ်သနၢၣ်တၢ်ရဲၣ်တၢ်ကျဲၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သုကစၢ်အကလုၢ်ကထါတတီၤ, ဒ်ပဝဲၢ်မုၣ်သရၣ်မုၣ်လၢခံခီအံၤနီၢ် ပှၤလၢကစၢ်အကလုၢ်ကထါဃုထၢတ့ၢ်လံဝဲဒၣ်အသိးန့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 3 တုၤလၢ 5 န့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 3 တုၤလၢ 5 န့ၣ်လီၤ. ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤလီၤ. ပဝဲကိးဂၤဒဲး လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ် ထါသးဝံၣ်အသီနီၣ်ဂံၢ် 48, ထါသးဝံၣ်အသီနီၣ်ဂံၢ် 48, ကစၢ်ယွၤမ့ၢ်ပပၢ်, ကစၢ်ယွၤမ့ၢ်ပပၢ်, The Lord our God is clothed with might. အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး လၢသးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲးန့ၣ်တက့ၢ်. အသီ 48 န့ၣ်လီၤ. ယွၤလၢပှဲၤဒီးအစိကမီၤ, ကလံၤမုၢ်မၤအတၢ်, မ့ၢ်မၤလိာ်မုာ်လၢတၢ်ဖးဖီ, မုၢ်န့ၣ်တ ဘျုးဒိၣ်မးန့ၣ်လီၤ. အခဲအံၤဖဲလီၤက့ၤတၢ်ဆၢကတီၢ်လၢပပှဲၤ လၢပဝဲၢ်မုၢ်သရၣ်မုၣ်မူဒါအစုပူၤ လၢက့ၤခီအံၤနီၢ်ပှၤလၢကစၢ်ယွၤအကလုၢ်ကထါအဂီၢ်န့ၣ်လီၤ. တၢ်အဆိကတၢၢ် တၢ်အိၣ်ဆၢဂ့ၤဆၢဝါလိာ်ပသးအနံၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး, တနံၤညါအံၤ ယနီၢ်ကစၢ်ဒၣ်ယဲ စံးဘျုးကစၢ်ယွၤအဘျုးအဖှိၣ်ဒိၣ်မး, ဒီးတနံၤညါအံၤန့ၣ်နီၢ် ပတၢ်အိၣ်ဖှိၣ်သရၣ် အဝဲဟ့ၣ်ယၤတၢ်ဆၢကတီၢ် လၢမုၢ်ထူၣ်တၢ်ဘူၣ်တၢ်ဘါတၢ်ဆၢကတီၢ်ဒ်အံၤအသိး, ဒီးသရၣ်ဟ့ၣ်ယၤတၢ်ဆၢကတီၢ်တနွံညါအံၤန့ၣ် ယသူၣ်ဃၢယသးဃၢပသ့ ယသူၣ်ဃၢသးဃၢပသ့လီၤ. တဒ်သိးကိးဘျီဒဲးစိၤ ယသူၣ်ပိာ်သးဝးပသ့လီၤ. အခဲယသူၣ်ဃၢသးဃၢပသ့လီၤ. ဘၣ်ဆၣ် ယဃ့ဘါထုကဖၣ်ကစၢ်ယွၤ ယတဲကစၢ်ယွၤဧၢ, ဟ့ၣ်ယၤတၢ်သူၣ်ခုသးခုလၢဟဲလၢနၤ, ဒ်သိး ယသးကသူၣ်ဖှံသးညီ ယကမၤန့ၢ်ဘၣ်တၢ်သူၣ်ဖှံသးညီလၢဟဲခီဖျိအသးလၢနၤတက့ၢ်နီၢ်. ယဘါထုကဖၣ် ဒီးဖဲမုၢ် 6 နံၤမဟါကၢၤ ယဒိးန့ၢ်က့ၤတၢ်သးခုလၢကစၢ်ယွၤအအိၣ်, ဒ်သိးယကတိၤတၢ်သ့မးလၢအပူၤကွံာ်တသီခံသီလီၤဂာ် ဒ်သိးယကတိၤတၢ်တသ့ဘၣ်ဆၣ် ယသူၣ်ဃၢယသးဃၢ ဘၣ်ယၤတပျီၣ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တနံၤညါအံၤန့ၣ် ယစံးဘျုးကစၢ်ယွၤဒိၣ်မး လၢကစၢ်ယွၤပာ်မူဒံးယၤ, ဒီးတကးဘၣ်ကစၢ်ယွၤပာ်မူဒံးပဝဲကိးဂၤဒဲး, ဒီးတၢ်ဆၢကတီၢ်တၢ်အိၣ်သးအဖီခိၣ် တၢ်မ့ၢ်လဲၤအသးဒ်လဲၣ်ဂ့ၤဒ်လဲၣ်ဂ့ၤ, လၢတၢ်ကီအဖီခိၣ်ဆူအဖီခိၣ်တၢ်ကီ, ဒီးကထြၢလိာ်အသးဘၣ်ဆၣ်သနာ်က့ဒီး ကစၢ်ယွၤအတၢ်ဆိၣ်ဂ့ၤလၢပဂီၢ်န့ၣ်, ကစၢ်ယွၤအတၢ်အဲၣ်လၢပဂီၢ်န့ၣ် တလီၤတူာ်လီၤကာ်ဝဲဒၣ် နီတဘျီဘၣ်. ပဘါယွၤလၢလဲၤဖီခိၣ်ကိးဘျီဒဲး, ပတၢ်ခဲလၢာ်ခဲဆ့ ဘၣ်လီၢ်ဘၣ်စးလီၤ. ဘၣ်ဆၣ်သနာ်က့ဒီး ပတၢ်ပှၤပဲာ်ပတၢ်ခဲလၢာ်ခဲဆ့န့ၣ် ပကွၢ်ဘၣ် ပဘၣ်ကွၢ်လိာ်ပမဲာ်တဂၤတဂၤဒီး တနံၤညါန့ၣ် အိၣ်ဘှံးနံၤဝဲန့ၣ်တဲ မ့ၢ်ယဘၣ်ဟဲဆှၢတၢ်ဘါဒံးဧါ, ဘၣ်တဆှၢလၢၤဧါ, ယသံကွၢ်နဲၣ်ရွဲၣ်သရၣ်မုၣ်, ယတဲအီၤဒ် ယသ့ၣ်နီၣ်ဒီးလၢယသကိးသရၣ်တဂၤ အဝဲတဲတၢ်လဲၤဆှၢတၢ်ဘါဒီး တၢ်လဲၤဆှၢတၢ်ဘါဝဲန့ၣ် ပှၤအိၣ်ကၢ်ကၢ်ဖိ အိၣ်ဝဲသၢဂၤလွံၢ်ဂၤဖိဒီး တၢ်ကတဲာ်ကတီၤပသ့ တၢ်တၢ်စံၣ်တဲၤတဲလီၤန့ၣ် ဖးထီထီဖိဒီး တၢ်နမၠီဂ့ၤ တၢ်တၢ်စံၣ်တဲၤတဲလီၤမး, တၢ်လီၢ်ကီထီဃိသတးန့ၣ် တၢ်မၤတဘီလီၤ, တၢ်မၤတဘီလီၤဝဲတဲ, ဒီးတနံၤညါန့ၣ် ယဘၣ်ဟဲမၤအီၤလီၤတဘီလီၤ ဒီးန့ၣ်ခါယကပာ်ဃာ်အီၤစၢၤ, ဒီးသရၣ်မုၣ်ဝဲန့ၣ်တဲယၤ, အါ နမၤန့ၢ်မး သရၣ် သးကမၤဃာ်ဝဲဒၣ် ရဲၣ်ကီၢ်ဃာ်ဝဲဒၣ်, ယတဲ အမ့ၢ်ဧါ ဒီးယဘၣ်ယထဲယကထံၣ်ထဲခိၣ်လီၤ ဘၣ်ဆၣ်ကစၢ်ယွၤအဘျုးအဖှိၣ်, ယထံၣ်ဘၣ်ဒ်မိၢ်ပၢ်သရၣ်သမါသ့ၣ်တဖၣ် တနံၤညါအံၤန့ၣ် သုဟဲဟ့ၣ်ဂံၢ်ဟ့ၣ်ဘါဒ်ယၤမ့ၢ်နီၤ, ယကတိၤဘၣ်ဒီးယထံၣ်ဘၣ်ဒ်သုမဲာ်ဖိသ့ၣ်တဖၣ်အဃိသတးဒီး ယဂံၢ်ယဘါအိၣ်နီၤ, ဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလၢတၢ်ခဲလၢာ်အပူၤန့ၣ်, ကစၢ်ယွၤမၤဘၣ်ပှၤလၢတၢ်ဂ့ၤ လၢပဂံၢ်ထီၣ်ဒွးထီၣ်တလၢာ်နီတဘျီဘၣ်နီၤ. ဒီးလံာ်စီဆှံမုၢ်ကၢၢ်တတီၤန့ၣ်မ့ၢ်ဝဲဒၣ် စီၤပီလူးအတၢ်ကွဲးလီၤနီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, တၢ်ဝံသးစူၤမၤအိၣ်ထီၣ်တၢ်မၤကွၢ်တၢ်အုၣ်သး, ဒီးတၢ်မၤကွၢ်တၢ်အုၣ်သးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. တုၤမ့ၢ်ပဘၣ်တၢ်နးတၢ်ဖှီၣ် စီၤပီလူးဟ့ၣ်ဂံၢ်ဟ့ၣ်ဘါ ပဝဲဒၣ်ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်, ဒီးတနံၤညါအံၤန့ၣ် ယဟးဃုတၢ်ဂ့ၢ်သ့ၣ်တဖၣ်, ဒီးယက့ၤထံၣ်က့ၤတၢ်ဂ့ၢ်လၢ ဟ့ၣ်ယၤတၢ်ဂံၢ်တၢ်ဘါ ဒီးကဟ့ၣ်စ့ၢ်ကီးသုဝဲဂံၢ်ဘါသ့ၣ်တဖၣ်လၢတနံၤညါအံၤ, လၢအဖျါဝဲဒၣ်ဖဲစံၣ်ညီၣ်ကွီၢ်အဆၢဒိၣ် 14 အဆၢဖိ 5 ဒီးတုၤလၢ 14 ဖဲန့ၣ်, လၢအမ့ၢ်ဝဲဒၣ်မတၤအဂ့ၢ်လဲၣ်န့ၣ် ပကထံၣ်ဘၣ်အဝဲန့ၣ်မ့ၢ်ဝဲဒၣ်စီၤၡံၡိၣ်, စီၤၡံၡိၣ်အဂ့ၢ်န့ၣ်လီၤ. ဒီးတနံၤညါအံၤယနာ်လၢ ကကဲထီၣ်တၢ်ဂံၢ်တၢ်ဘါလၢယဂီၢ်လၢအဟ့ၣ်ဂံၢ်ဟ့ၣ်ဘါက့ၤယၤမ့ၢ်နီၤ, ကဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်လီၤ. ဖဲန့ၣ်န့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်စီၤၡံၡိၣ်အဂ့ၢ်လီၤ. စီၤၡံၡိၣ်န့ၣ် အဝဲဟးထီၣ်ဝဲဒၣ်လၢ ကီၢ်တံမနး လၢစပံးလီၢ်သ့ၣ်တဖၣ်အကျါဒီးအဝဲဟးဝ့ၤဝီၤတၢ်, ဒီးအဟးဟးဝဲဒီးအဝဲဘၣ်သဂၢၢ်ဝဲဒၣ်ဒီးခ့ယုၢ်ဖးဒိၣ်တဒုန့ၣ်လီၤ. ဒီးခ့ယုၢ်န့ၣ်ကအ့ၣ်အီၤလီၤ. ဘၣ်ဆၣ်သနာ်က့န့ၣ် တၢ်လၢစီၤၡံၡိၣ်န့ၣ် ကစၢ်ယွၤဟ့ၣ်အီၤဂံၢ်ဘါလီၤဆီအဃိသတးန့ၣ် ခ့ယုၢ်အ့ၣ်သံအီၤတန့ၢ်ဘၣ်. အဝဲမၤသံကွံာ်ဝဲဒၣ် ခ့ယုၢ်ညီကဒၣ်ဖိ ခီဖျိလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါလီၤဆီန့ၣ်လီၤ. အဝဲမၤသံဝဲခ့ယုၢ်ဝံၤဒီးအဝဲထွးထီၣ်ဟးဝဲဒၣ်န့ၣ်လီၤ. ဒီးတၢ်စံးဝဲဒၣ်လၢ စှၤသီ, ဖဲစှၤသီအလီၢ်ခံန့ၣ် အဝဲက့ၤကဒါက့ၤဆူအမၤသံခ့ယုၢ်အလီၢ်ဝဲန့ၣ်န့ၣ်, က့ၤကဒါက့ၤဆူခ့ယုၢ်အလီၢ်ဝဲန့ၣ်န့ၣ် အဝဲထံၣ်ဝဲဒၣ်လၢခ့ယုၢ်, ခ့ယုၢ်လၢအသံတဒုန့ၣ်အပူၤန့ၣ်, ခ့ယုၢ်လၢအမၤသံဝဲတဒုန့ၣ်အကိးညါပူၤန့ၣ် အဝဲထံၣ်ဝဲဒၣ် ခ့ယုၢ်အစိၣ်ကိးညါပူၤန့ၣ် အိၣ်ဝဲဒၣ်ဒီးကနဲတဒၢလီၤ. အိၣ်စ့ၢ်ကီးဒီးကနဲစီစ့ၢ်ကီးပာ်ဝဲဒၣ်န့ၣ်လီၤ. ဖဲန့ၣ်တဘျီဃီန့ၣ် စီၤၡံၣ်ၡိၣ်န့ၣ် အဝဲဟံးန့ၢ်အီၣ်ဝဲဒၣ်ကနဲစီ ဘၣ်ဒုန့ၣ် အဝဲလဲၤဆူပှၤဖလ့ၡသးဖိသ့ၣ်တဖၣ်အကျါ, ဒီးအဝဲမၢဝဲဒၣ် ပှၤဖလ့ၡသးဖိသ့ၣ်တဖၣ်န့ၣ် ဖးဝဲတၢ်ပီၢ်ပီၢ် လၢအဝဲပီၢ်ပီၢ်န့ၢ်ဝဲန့ၣ်လီၤ. ဒီးစီၤၡံၣ်ၡိၣ်အတၢ်ပီၢ်ပီၢ်န့ၣ်မ့ၢ်ဒ်လဲၣ်န့ၣ် တဲဝဲဒၣ်ဒီး, လၢတၢ်အီၣ်အပူၤန့ၣ် ဟဲထီၣ်ဝဲဒၣ်တၢ်အီၣ်လီၤ. ဒီးလၢတၢ်အဆူၣ်အပူၤန့ၣ် ဟဲထီၣ်တၢ်အဆၢလီၤ. အဃိသတး ပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢတၢ်ပီၢ်ပီၢ်တခါအံၤ, လၢတၢ်အဆူၣ်ဟဲထီၣ်လၢတၢ်အဆၢတက့ၢ်. တၢ်အဆူၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ် တၢ်မနုၤလဲၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ် တၢ်ကီတၢ်ခဲ, တၢ်ဆီၣ်သနံးလၢမုၢ်မဆါတနံၤညါအံၤ မ့ၢ်တၢ်လၢအတဲဆဲးဘၣ်ထွဲလိာ်အသး, ဒီးတၢ်နီၣ်တၢ်ဘျးသ့ၣ်တဖၣ်, တၢ်လၢအမၤတံာ်တာ်တၢ်သ့ၣ်တဖၣ် တၢ်အဆူၣ် အဲၣ်ဒိးပာ်ဖျါထီၣ်ဝဲအဝဲန့ၣ်, မ့မ့ၢ်တၢ်အဆၢန့ၣ် ပာ်ဖျါထီၣ်ဝဲဒၣ်မ့ၢ်ဝဲဒၣ် တၢ်ဆိၣ်ဂ့ၤဒီးတၢ်မၤနၢၤန့ၣ်လီၤ. အဃိသတးတနံၤညါအံၤ ဒ်စီၤၡံၣ်ၡိၣ်မၤနၢၤဝဲဒၣ်ခ့ယုၢ်, ဒီးအီၣ်ဘၣ်ဝဲဒၣ်ကနဲစီအသိးန့ၣ်, တၢ်ကီတၢ်ခဲတၢ်ကွၢ်ဆၢၣ်မဲာ် လၢပကွၢ်ဆၢၣ်မဲာ်ဘၣ်အီၤလၢဆၢကတီၢ်နၣ်ရံၣ်ခဲအံၤသ့ၣ်တဖၣ်န့ၣ်, မ်အသုတမ့ၢ်တၢ်လၢအကတၢၢ်လၢပဂီၢ်တဂ့ၤ, ပကထံၣ်တၢ်ထီထီ, ပကဆိကမိၣ်တၢ်ထီထီ, ဒီးလၢခံကတၢၢ်န့ၣ် ပကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ, ပကဒိးန့ၢ်ဘၣ်တၢ်မၤနၢၤ လၢအဟဲခီဖျိလၢကစၢ်ယွၤန့ၣ်လီၤ. အဃိသတးတၢ်ဂ့ၢ်လၢယပာ်လီၤန့ၣ်မ့ၢ်ဝဲဒၣ်, ပကဒုးကဲထီၣ်တၢ်ကီတၢ်ခဲအံၤဆူတၢ်ဆိၣ်ဂ့ၤတက့ၢ်. ပကဒုးကဲထီၣ်တၢ်ကီတၢ်ခဲဆူတၢ်ဆိၣ်ဂ့ၤတက့ၢ်. ဒီးတၢ်တၢတဘီန့ၣ်, တၢ်ကီတၢ်ခဲန့ၣ် တဘၣ်မ့ၢ်တၢ်စုကတၢၢ်ခီၣ်ကတၢၢ်လၢပဂီၢ်ဘၣ်. တၢ်ကီတၢ်ခဲလၢအဟဲဘၣ်ပှၤအံၤန့ၣ် တဘၣ်မ့ၢ်စုကတၢၢ်ခီၣ်ကတၢၢ်လၢပဂီၢ်ဘၣ်. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤလၢပဘါအီၤတဂၤန့ၣ် အဝဲဒၣ်အစုတဖုၣ်လီၤ တုၤဒၣ်လဲာ် အဝဲမၤစၢၤပှၤတသ့တမ့ၢ်ဘၣ်. ဝံၤဒီး ကစၢ်ယွၤလၢပဘါအီၤတဂၤန့ၣ် အဝဲအနၢ်ဃၢဝဲတုၤဒၣ်လဲာ် အဝဲတနၢ်ဟူပှၤတမ့ၢ်ဒ်န့ၣ်ဘၣ်. အဝဲမ့ၢ်ကစၢ်တဂၤလၢအအိၣ်လၢပအိၣ်ထီဘိ ကတဲာ်ကတီၤအသးလၢပဂီၢ် လၢအဝဲဒၣ်ကမၤစၢၤပှၤ လၢပကကိးထီၣ်အီၤန့ၣ်လီၤ. တဘျီဘျီပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် တုၤပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလံန့ၣ် ပဒုးကဲထီၣ်လၢတၢ်စုကတၢၢ်ခီၣ်ကတၢၢ်အိၣ်ဝဲ ဒ်ပမ့ၢ်ပှၤဟီၣ်ခိၣ်ဖိအသိး ပတၢ်မုၢ်လၢ်ကွၢ်စိနာ်က့ တအိၣ်လၢၤဘၣ်အိၣ်ဝဲဒၣ်န့ၣ်လီၤ. ဖဲထါစံးထီၣ်ပတြၢၤ 91 အဆၢဖိ 15 န့ၣ် စံးဝဲဒၣ်, ကကိးထီၣ်ယၤဒီးယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤဖျဲးအီၤ ဒီးမၤလၤကပီၤအီၤလီၤ. ကစၢ်ယွၤအကလုၢ်ကထါအၢၣ်လီၤတၢ်ဒီးပှၤလၢလၢပှဲၤပှဲၤ, ဖဲလၢပအိၣ်ဒီးတၢ်ကိၢ်တၢ်ဂီၤန့ၣ် အဝဲကအိၣ်ဒီးပှၤ, အဝဲကမၤစၢၤပှၤလီၤ. ပသးဟးဂီၤအလီၢ်တအိၣ်ဘၣ်. ပှၤတဂၤ ပှၤတနီၤနီၤန့ၣ် တုၤကွၢ်ဆၢၣ်မဲာ်တၢ်နးတၢ်ဖှီၣ်ဒီး တူၢ်ဝဲတကဲလၢၤဘၣ်, ဒီးတကးဘၣ် မၤကမၣ်အါထီၣ်တၢ်တခီန့ၣ်လီၤ. တၢ်အဒိဖိတခါလၢမ့ၢ်ဝဲဒၣ်သရၣ်တဂၤန့ၣ် အဝဲလဲၤမၤတၢ်လၢတၢ်သးခုကစီၣ်အတၢ်မၤလီၢ်တတီၤန့ၣ်လီၤ. ဒီးဖဲန့ၣ်အတၢ်အိၣ်ဖှိၣ်ဖိဝဲဒၣ်တဒူၣ်, ဒီးတၢ်အိၣ်ဖှိၣ်ဖိတဒူၣ်န့ၣ် အဝဲအိၣ်ဒီးအဖိအါဒံအါဂၤ, ဒီးဖဲန့ၣ်အဆၢကတီၢ်န့ၣ် ဘၣ်လၢတၢ်ဃံးတၢ်စဲးအဆၢကတီၢ်, ဘၣ်သ့ၣ်သ့ၣ်ကမ့ၢ်ဒ်သိးခဲအံၤအဆၢကတီၢ်ပဝဲ ပတၢ်လဲၤခီဖျိခဲအံၤအဆၢကတီၢ်, မ့ၢ်လၢတၢ်ဃံးတၢ်စဲးအဃိသတးန့ၣ် ဖိနာ်က့အါဂၤအဃိသတးန့ၣ် အဝဲကဘၣ်ပှ့ၤဒုးအီၣ်ဒုးအီ ဒုးအီဝဲဒၣ်န့ၣ် ပှ့ၤဝဲတန့ၢ်ဘၣ်. တကးဘၣ်တၢ်ပှ့ၤတၢ်ကလံၤနာ်က့ဒိၣ်, အဃိသတးန့ၣ် ပၢ်တဂၤအံၤန့ၣ် အသးဘၣ်တံာ်တာ်လၢကျဲအါဘိ, နတိၢ်တအိၣ်ဘၣ်, နဖိလၢအိၣ်အါဂၤ, တၢ်ပှ့ၤလၢဒိၣ်, အဆိဒီးနတိၢ်တအိၣ်လၢနစုပူၤန့ၣ် ကနၣ်ထဲလဲၣ်. ဒီးဖဲန့ၣ်ပၢ်တဂၤန့ၣ် လၢတၢ်ကွၢ်ဆၢၣ်မဲာ်အံၤအပူၤန့ၣ် အဝဲဒၣ်မၤကတၢၢ်ကွံာ်အတၢ်အိၣ်မူနီၤ, တၢ်တဲဝဲဒၣ် အဝဲခးသံလီၤကွံာ်အသး, ခးသံကွံာ်အဖိအမါ, ခးသံကွံာ်အနီၢ်ကစၢ်, ခးသံလီၤအသးခဲလၢာ် ဟံၣ်ဖိဃီဖိဒီတဒၢန့ၣ် ကတၢၢ်ကွံာ်ဝဲဒၣ်န့ၣ်လီၤ. အဃိသတးတဘျီဘျီတၢ်မၤအသးဒီးပှၤဒ်အံၤ, ပတၢ်ကွၢ်ဆၢၣ်မဲာ်အိၣ်ဒ်လဲၣ်ဒ်လဲၣ်န့ၣ် ပဘၣ်ထံၣ်ဆိ ပကစၢ်ယွၤလၢပဘါအီၤတဂၤမ့ၢ်ကစၢ်ယွၤလၢအသ့တၢ်လၢာ် အုၣ်က့ၤခီၣ်က့ၤပှၤသ့, မၤဟးဂီၤတၢ်သ့, မၤအၢတၢ်သ့, မၤဂ့ၤတၢ်သ့, သ့ခဲလၢာ်လီၤ. တၢ်တသ့ဒီးတအိၣ်နီတမံၤဘၣ်. ပှၤလၢအမၤစၢၤပှၤအိၣ်ဒံး, ပဘၣ်ထံၣ်ဆိတၢ်ဝဲန့ၣ် တဘၣ်မ့ၢ်တၢ်စုကတၢၢ်ခီၣ်ကတၢၢ်လၢပဂီၢ်, ပဒီးပတဘၣ်မၤကတၢၢ်ကွံာ်ပတၢ်အိၣ်မူဒ်န့ၣ်ဘၣ်. ဒီးအဂၤတဂၤန့ၣ် တဲဝဲဒၣ် ပၢ်တဂၤစ့ၢ်ကီးလီၤ အဖိအိၣ်ထဲတဂၤလီၤ အဲၣ်ဝဲဒိၣ်မးလီၤ. ဘၣ်ဆၣ်လၢတၢ်တပာ်သူၣ်ပာ်သးန့ၣ် ဖိခွါန့ၣ် ဆါထီၣ်ဝဲသတူၢ်ကလာ်ဒီး ဖိခွါန့ၣ်သံဝဲလီၤ. ဖဲန့ၣ်န့ၣ် ပၢ်တဂၤန့ၣ် အသးဒိၣ်ဘၣ်ဝဲကစၢ်ယွၤ, အသးဒိၣ်ဘၣ်ဝဲကစၢ်ယွၤဒီး ကတိၤအၢဝဲဒၣ်ကစၢ်ယွၤအကလုာ်ကလုာ်, ကတိၤအၢဝဲဒၣ်ကစၢ်ယွၤအကလုာ်ကလုာ်တုၤဒၣ်လဲာ် အဝဲဒၣ်ဒီးကစၢ်ယွၤန့ၣ် ထ ထုးလီၤဖးကွံာ်အသးဒီးကစၢ်ယွၤ တအဲၣ်ဒိးလဲၤဘူးထူဘါယွၤလၢၤဘၣ်. အဃိသတးတၢ်လၢယအဲၣ်ဒိးတဲန့ၣ် ပှၤလၢအဒီအသးတသ့တဖၣ်န့ၣ် တုၤအဝဲသ့ၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်န့ၣ် ဟးဂီၤကွံာ်ဝဲတကးဘၣ် လီၤဖးယံၤကွံာ်ဒီးကစၢ်ယွၤ. ပသုတမ့ၢ်တၢ်ဒ်န့ၣ်အသိးတဂ့ၤန့ၣ် ပကပာ်သူၣ်ပာ်သးတက့ၢ်. ဖဲပကွၢ်ဆၢၣ်မဲာ်ဒီး တၢ်အခါန့ၣ် မ်ပကသ့ၣ်နီၣ်ထီၣ်ကစၢ်ယွၤအကလုၢ်ကထါလၢအစံးဝဲဒၣ် လီၣ်ဖျါအဆၢဒိၣ် 2 အဆၢဖိ 10 န့ၣ် တၢ်နးတၢ်ဖှီၣ်လၢကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသု, ဒီးမုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူခိၣ်သလုးလီၤ. အဝဲအံၤမ့ၢ်ကစၢ်ယွၤအကလုၢ်ကထါလၢဟ့ၣ်ဂံၢ်ဟ့ၣ်ဘါက့ၤ ပဝဲပှၤလၢစူၢ်က့ၤနာ်က့ၤယွၤလၢမုၢ်မဆါတနံၤညါလၢပတၢ်ကွၢ်ဆၢၣ်မဲာ်အပူၤ ပသုတကဒံကဒါတဂ့ၤ, ပကအိၣ်ဆိးလၢပကလုၢ်တီ, ဒီးကစၢ်ယွၤတုၤလၢတၢ်လၢတၢ်ပှဲၤနီၤ. ပကထံၣ်ဘၣ်ဝဲဒၣ်ပှၤအံၣ်စရ့လးဖိတဖၣ် ဖဲပှၤလဲၤကွၢ်ဟုၣ်ကွၢ်စူၣ်ဝဲဒၣ် ကီၢ်ကနၤဧၣ် 12 ဂၤအကျါ, အဂၤ 10 န့ၣ် လဲၤကွၢ်တၢ်ဒီးတဲဝဲဒ်လဲၣ်, ပှၤကီၢ်ကနၤဧၣ်ဖိသ့ၣ်တဖၣ် ကနၤဧၣ်ဖိသ့ၣ်တဖၣ်န့ၣ် ဖးဒိၣ်ဖးသံလီၤ. ပလဲၤဒုးအီၤတနၢၤဘၣ်, အဝဲသ့ၣ်ဆၢန့ၣ် အစုကဝဲၤလၢ အိၣ်လီၤပျံၤလီၤဖုး, အနီၢ်ကစၢ်လၢဖးဒိၣ်ဖးထီ, ပမၤတနၢၤဘၣ်. ပှၤအဂၤ 10 န့ၣ် ဟဲက့ၤဆှၢတၢ်ကစီၣ်န့ၣ် လီၤပျံၤလီၤဖုးဘၣ်, လီၤပျံၤလီၤဖုးဒိၣ်မးလီၤ. ဖဲန့ၣ် ပှၤလၢအိၣ်တ့ၢ်လၢဖဲအံၤတပၤန့ၣ် နၢ်ဟူဝဲဒၣ်ပှၤအဂၤ 10 ဟဲက့ၤစိာ်တၢ်ကစီၣ်တဘီတၢ်န့ၣ် အသူၣ်လီၤဘှံးသးလီၤတီၤ, အဂံၢ်အဘါနာ်က့စၢ် လၢကဘၣ်လဲၤဝဲအဂီၢ်န့ၣ် လဲၤဝဲတဘူၣ်လၢၤဘၣ်. အခီပညီန့ၣ် ပာ်ဝဲလၢအစုကတၢၢ်ခီၣ်ကတၢၢ် ဒီးတကးဘၣ် သးကကွံာ်သံဝဲဒၣ်နီၤ စီၤမိၤၡ့, စီၤဧၣ်ရိၣ်, စီၤယိၤၡူ, စီၤကၤလ့ၣ်သ့ၣ်တဖၣ်လၢလၢၢ်န့ၣ်လီၤ. မ့ၢ်လၢအဝဲသ့ၣ်အသးအပူၤန့ၣ် သးပ့ၤနီၣ်ကွံာ်ဝဲဒၣ် ကစၢ်ယွၤလၢအဒုးဟးထီၣ်အဝဲသ့ၣ်လၢကီၢ်အဲၤကူပတူးပူၤလီၤလိၢ်လီၤလးတဂၤ, ဒီးဆှၢအဝဲသ့ၣ်လၢပှၢ်မုၢ်ကနၢလီၤလိၢ်လီၤလးတဂၤန့ၣ် သးပ့ၤနီၣ်ကွံာ်ဝဲ, ပှၤဆှၢတၢ်တဂၤလၢအမ့ၢ်ကစၢ်ယွၤန့ၣ် မ့ၢ်လၢအဝဲသ့ၣ်သးပ့ၤနီၣ်ဝဲအဃိသတးဒီးပျံၤတၢ်. အဃိသတးနမ့ၢ်သးပ့ၤနီၣ်ကစၢ်ယွၤန့ၣ် နပျံၤတၢ်သ့လီၤ. ဘၣ်ဆၣ်တုၤမ့ၢ်နသ့ၣ်နီၣ်ကစၢ်ယွၤအိၣ်ဒီးယၤလီၤန့ၣ် မၤတၢ်သ့လီၤန့ၣ် တၢ်ပျံၤတၢ်ဖုးတအိၣ်လၢနပူၤဘၣ်နီၤ. အဃိသတးန့ၣ်ဒီး မ့ၢ်စ့ၢ်ကီးတၢ်လၢ ပမၤန့ၢ်တၢ်မၤလိ ပသုတမ့ၢ်တၢ်ဒ်န့ၣ်အသိးန့ၣ်တဂ့ၤနီၤ. တၢ်ကီတၢ်ခဲ မ့ၢ်တၢ်လၢအဒုးနဲၣ်ဖျါထီၣ်ပှၤ, ပမ့ၢ်ပှၤဒ်လဲၣ်တကလုာ်လဲၣ်. တနံၤညါအံၤပတၢ်ကွၢ်ဆၢၣ်မဲာ် ကိၢ်ကိၢ်သွဲသွဲဖိလီၤ. တုၤခဲအံၤဒီးမး ကလၢာ်ကလၢာ်ဒံးလီၤ, တခုၣ်လီၤဒံးဘၣ်, ကိၢ်ကိၢ်သွဲသွဲဖိလီၤ. ပမ့ၢ်ပှၤခရံာ်ဖိဒ်လဲၣ်တကလုာ်လဲၣ်, ပမ့ၢ်ပှၤဒ်လဲၣ်တဂၤလဲၣ်, ပတၢ်စူၢ်တၢ်နာ်လၢကစၢ်ယွၤအပူၤဂၢၢ်ကျၢၤကစီဒီဧါ, မ့တမ့ၢ်အီၤန့ၣ် ပကဒံကဒါဘၣ်ဖုးဧါ. အခဲအံၤန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒီး တၢ်အိၣ်သးအဖီခိၣ်န့ၣ် တၢ်အိၣ်အမျိုးမျိုးလီၤ. အခဲအံၤန့ၣ် လၢတၢ်တဘၣ်လီၢ်ဘၣ်စးဒ်သိး တၢ်ကဘၣ်လီၢ်ဘၣ်စးက့ၤအဂီၢ်နီၤ ပှၤဂဲၤဆၢထၢၣ်ခီၣ်ဆၢတၢ်အိၣ်ဝဲအကလုာ်ကလုာ်လီၤ. ဟါခီလီၤန့ၣ် ပှၤဒိတၢၢ်ဒိသပၢၤသ့ၣ်တဖၣ် မဟါကၢၢ်န့ၣ် ဖါတံၢ်တဂၤန့ၣ် အဝဲဟဲ တဲဒၣ် တဟါညါအံၤန့ၣ် 8 နၣ်ရံၣ်န့ၣ် ပဘၣ်ဒိသပၢၤဒဲး, ဒီးယတဲဒီး သုမ့ၢ်ဒိဒီးဒိန့ၣ် ယဲယကဘါယွၤလီၤ. ယတၢ်လၢယအဲၣ်ဒိးတဲန့ၣ် ပဒိဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် တဘၣ်ပှၤဂၤဘၣ်လီၤသပၢၤ ဒ်လဲၣ်ဒ်လဲၣ် ဘၣ်ဆၣ်တၢ်ဂ့ၤကတၢၢ် ပဒိတၢ်ထုကဖၣ်, ပဒိတၢ်ထုကဖၣ်န့ၣ် မ့ၢ်တၢ်လၢအလဲၤချ့န့ၢ်ဒံးသပၢၤတခါန့ၣ်ဒံး နဒိအသိး, မ့ၢ်တၢ်လၢအလဲၤချ့န့ၢ်တၢ်ခဲလၢာ်ဒီး မ့ၢ်တၢ်လၢ အမၤမုာ်ပသး, ဟ့ၣ်ဂံၢ်မၤစၢၤက့ၤပှၤသ့ဒိၣ်တၢ်တၢ်တက့ၢ်. အဝဲန့ၣ်မ့ၢ်ဒၣ်ယနီၢ်ကစၢ်ဒၣ်ယဲ ယခးယူၣ်ကဲတခါမ့ၢ်နီၤ. အဃိသတးန့ၣ် ပတၢ်ကီတၢ်ခဲန့ၣ် မ့ၢ်တၢ်လၢအဒုးနဲၣ်ဖျါထီၣ် ပမ့ၢ်ပှၤဒ်လဲၣ်တကလုာ်လဲၣ်. မ့ၢ်ပကအိၣ်လၢပလီၢ်ဒ်န့ၣ်ဧါ, မ့မ့ၢ်တခီန့ၣ် ပကမၤ ပကသးလီၤဘှံး ပသးဟးဂီၤဒီး ပကဆိကတီၢ်ကွံာ်ပတၢ်ကွၢ်, ပကအိၣ်ကတီၢ်ဒ်န့ၣ်ဧါ. သုတမ့ၢ်တၢ်ဒ်န့ၣ်တဂ့ၤနီၤ. ပတၢ်အိၣ်မူန့ၣ် လီၤဂာ်ဒ်သိးပလဲၤခီဖျိဘၣ်ဝဲဒၣ် လၢၢ်ကအိပူၤ, ပမ့ၢ်အိၣ် ပမ့ၢ်လဲၤကွၢ်လၢလၢၢ်ကူၣ်အကိးညါ ပမ့ၢ်လဲၤဝဲန့ၣ်န့ၣ် တၢ်ခံပံးလီၤနီၤ. လီၤဂာ်ဒ်သိးပလဲၤခီဖျိဘၣ်လၢၢ်ကအိပူၤန့ၣ်လီၤ. ပတၢ်လဲၤန့ၣ် တကတၢၢ်ဖဲပတုၤလၢလၢၢ်ကအိပူၤဘၣ်. ပကက့ၤထွးဒီးဆူဘၣ်ခီတပၤန့ၣ် ပကထံၣ်ဘၣ်တၢ်ကပီၤန့ၣ်လီၤ. အဃိသတး ပမ့ၢ်လဲၤခီဖျိဘၣ်တၢ်အံၤန့ၣ် မ့ၢ်ကတၢၢ်ဒီး တၢ်ကပီၤန့ၣ် ကအိၣ်ခိးပှၤဖဲန့ၣ်လီၤ. တနံၤညါအံၤ ပမ့ၢ်လဲၤခီဖျိဘၣ်ဒ်လဲၣ်သနာ်က့ဒီး ပနာ်လၢအတကပၤန့ၣ် ကစၢ်ယွၤကအိးထီၣ်က့ၤကျဲလၢပဂီၢ်န့ၣ်လီၤ. အဃိသတးန့ၣ် တၢ်ကီတၢ်ခဲန့ၣ် တဘၣ်မ့ၢ်တၢ်လၢအမၤလီၤဃံၤပှၤဘၣ်, ကဘၣ်မ့ၢ်ဝဲဃီသွါတသွါဘၣ်တသွါလၢပကဆဲးထီၣ်အီၤ ဆူတၢ်ဖီခိၣ်လၢပကတုၤအဂီၢ်ဆူတၢ်ဖီခိၣ်န့ၣ်လီၤ. ပှၤအရၡါအတၢ်ကတိၤစံးဝဲဒၣ်ဒ်လဲၣ်, ဖဲကစၢ်ယွၤကးတံာ်ဃာ်ဝဲဒၣ်ပဲတြီတဘ့ၣ်န့ၣ် အဝဲကအိးထီၣ်န့ၢ်က့ၤပှၤပဲတြီအဂၤတဘ့ၣ်စ့ၢ်ကီးလၢပဂီၢ်လီၤ. အဃိသတးန့ၣ်ဒီး တနံၤညါအံၤန့ၣ် မ့ၢ်စ့ၢ်ကီးတၢ်လၢ တၢ်ကတိၤဖိတဘီလၢအဟ့ၣ်ဂံၢ်ဟ့ၣ်ဘါပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဖဲယွၤကးတံာ်ဃာ်ပဲတြီတဘ့ၣ်န့ၣ် အဝဲအိးထီၣ်ဃာ်ပဲတြီအဂၤတဘ့ၣ်စ့ၢ်ကီးလၢပဂီၢ်န့ၣ်လီၤ. အဃိသတးန့ၣ် ပကသ့ၣ်နီၣ်စ့ၢ်ကီး စီၤပီလူးအသးသမူ, စီၤပီလူးအတၢ်လဲၤခီဖျိ နးဒိၣ်မးလီၤ. နးဒိၣ်မး ဘၣ်ဆၣ် အဝဲသးခုလၢကစၢ်ယွၤအပူၤတဘိယူၢ်ဃီ, အဝဲသူၣ်ခုသးခုသူၣ်ဖှံသးညီထီဘိတဘိယူၢ်ဃီ, ကစၢ်ယွၤအိၣ်ဒီးအီၤမၤစၢၤအီၤပူၤဖျဲးဝဲတဆီဘၣ်တဆီနီၤ. အဃိသတးန့ၣ် ပကဟံးန့ၢ်စ့ၢ်ကီးတၢ်ဂံၢ်တၢ်ဘါလၢ စီၤပီလူးအနီၢ်ကစၢ်ဒၣ်ဝဲ သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်နီၤ. ဒီးတၢ်ခံဘီတဘီန့ၣ် ပကဒုးကဲထီၣ်တၢ်ကီတၢ်ခဲအံၤဆူတၢ်ခွဲးတၢ်ယာ်န့ၣ်တက့ၢ်နီၤ. ပကဒုးကဲထီၣ်တၢ်ကီတၢ်ခဲဆူတၢ်ခွဲးတၢ်ယာ်န့ၣ်တက့ၢ်. အခဲအံၤတၢ်ကီတၢ်ခဲဘၣ်ပှၤနီၤ, ပကပာ်အီၤဒ်အမ့ၢ်တၢ်ခွဲးတၢ်ယာ်တခါလၢပဂီၢ်နီၤ, ပကပာ်အီၤဒ်မ့ၢ်တၢ်ခွဲးတၢ်ယာ်တခါလၢပဂီၢ်န့ၣ်တက့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် တၢ်ခွဲးတၢ်ယာ်ဒီးတၢ်ဆိၣ်ဂ့ၤန့ၣ်တဒ်သိးဘၣ်. တၢ်လၢတၢ်ခွဲးတၢ်ယာ်နမၤန့ၢ်အီၤတဘျီတဘျီသ့လီၤ. ဘၣ်ဆၣ်သနာ်က့ဒီး မ့မ့ၢ်တၢ်ဆိၣ်ဂ့ၤန့ၣ်နီၤ ပဒိးန့ၢ်ဘၣ်အီၤကိးဆၢကတီၢ်ဒဲးန့ၣ်လီၤ. တဘျီန့ၣ်သရၣ်တဂၤန့ၣ် အဝဲဟးကွၢ်ကီတၢ်လၢတၢ်မၤလီၢ်တခါ, ဒီးပှၤလၢအဟးဒုးနဲၣ်အီၤတၢ်တဂၤန့ၣ်တဲအီၤဒဲး, ဖဲပှၤတဂၤဂ့ၤတဂၤဂ့ၤ ဟဲဆူပအိၣ်ဒီးမၢပမၤန့ၢ်အီၤတၢ်တမံၤမံၤန့ၣ် ပတတဲဆၢအီၤလၢပမၤတသ့ဘၣ်န့ၣ် နီတဘျီဘၣ်ဒဲး. ဘၣ်ဆၣ်တဘျီဘျီ တၢ်လၢအမၢပဒုးကဲထီၣ်န့ၢ်အီၤန့ၣ်ဒီး ဖျါလၢပမၤကဲထီၣ်ဝဲဒၣ်တသ့ဘၣ်နီၤ. ဘၣ်ဆၣ်သနာ်က့န့ၣ် ပကထံၣ်အီၤဒ်အမ့ၢ်တၢ်လၢအတၤတၢ်ဒီးပှၤ, တၢ်ခွဲးတၢ်ယာ်လၢပဂီၢ်ဒီး ပကကျဲးစၢးမၤတုၤအကဲထီၣ်န့ၣ်တက့ၢ်နီၤ. အဃိဒၣ်န့ၣ် တနံၤညါအံၤနီၤ တၢ်ကွၢ်ဆၢၣ်မဲာ် လၢပကွၢ်ဆၢၣ်မဲာ်အီၤအံၤန့ၣ် လီၤဂာ်ဒ်တၢ်တၤတၢ်ဒီးပှၤနီၤ, ပှၤလၢစူၢ်က့ၤနာ်က့ၤတၢ်တဖၣ်န့ၣ်လီၤ. ဘၣ်သ့ၣ်သ့ၣ်ဖဲတၢ်ဆီၣ်သနံးပှၤဒ်အံၤအဆၢကတီၢ်န့ၣ်နီၤ လီၤဂာ်ဒ် ပမၤတၢ်တသ့လၢၤနီတမံၤလၢၤဘၣ်. ဘၣ်ဆၣ်သနာ်က့န့ၣ် ပှၤလၢအသ့န့ၢ်ပှၤတဂၤအိၣ်ဝဲန့ၣ် ပဘၣ်သ့ၣ်ညါအီၤန့ၣ်လီၤ. ဘၣ်သ့ၣ်သ့ၣ်ပဝဲတနီၤနီၤန့ၣ် အါတက့ၢ်န့ၣ် ပတဲလၢ အါတက့ၢ်ပတဲဒၣ် တၢ်မၤကွၢ်ပှၤ, တၢ်မၤကွၢ်ပှၤ, ကစၢ်ယွၤမၤကွၢ်ပှၤ. ဘၣ်ဆၣ်တနံၤညါအံၤန့ၣ် ပတၢ်လဲၤခီဖျိအံၤန့ၣ် ပကဒုးကဲထီၣ်က့ၤအီၤလၢတၢ်ခွဲးတၢ်ယာ်လၢပဂီၢ်, ပကမၤကွၢ်ကစၢ်ယွၤ လၢလံာ်စီဆှံအပူၤစ့ၢ်ကီး ပကမၤကွၢ်ကစၢ်ယွၤ ပတၢ်နာ်အိၣ်ထဲလဲၣ်လၢယွၤအပူၤ. အါတက့ၢ်န့ၣ် ပတဲလီၤနီၤ တၢ်မ့ၢ်ဟဲဘၣ်ပှၤန့ၣ် ပတဲလၢတၢ်မၤကွၢ်ပှၤလီၤ. တမ့ၢ်ဘၣ်နီၤ, တၢ်ကတိၤအိၣ်စ့ၢ်ကီးဝဲဒၣ်လၢ မၤကွၢ်ကစၢ်ယွၤန့ၣ်တက့ၢ်နီၤ. လၢလံာ်စီဆှံအပူၤန့ၣ် ကစၢ်ယွၤဝံမၤလကံဖဲန့ၣ် မၤကွၢ်ယၤလၢတၢ်ဆံဆဲၣ်ပူၤ, ကစၢ်ယွၤ တၢ်ကတိၤဖိအိၣ်စ့ၢ်ကီးလၢမၤကွၢ်ယၤ. အဃိသတးန့ၣ်ဒီး လၢလံာ်စီဆှံအပူၤန့ၣ် ပှၤလၢကစၢ်ယွၤမၤကွၢ်အီၤအိၣ်အသိးန့ၣ် ပှၤလၢအမၤကွၢ်က့ၤကစၢ်ယွၤအိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးတနံၤညါအံၤန့ၣ် ပတၢ်ကွၢ်ဆၢၣ်မဲာ်န့ၣ် ပကဒုးကဲထီၣ်လၢတၢ်ခွဲးတၢ်ယာ် လၢပဘူးဒီးကစၢ်ယွၤထဲလဲၣ်နီၤ. တကးဘၣ် ပကဘါထုကဖၣ်တၢ်လၢတၢ်ဆီၣ်သနံးပှၤအဃိန့ၣ် ပကဘါထုကဖၣ်တဂၤတမံၤတဂၤတမံၤလီၤ. ပတနီၤနီၤ ပဘါထုကဖၣ်တၢ်ထုကဖၣ်ကမ့ၢ်တၢ်လၢအလီၤဆီဝဲ, တနီၤပတၢ်ထုကဖၣ်န့ၣ် လဲၤဒၣ်ယိယိဖိလီၤ. လဲၤဒၣ်ယိယိဖိလီၤ. အန့ၣ်ယအဲၣ်ဒိးတဲဝဲဒၣ် ပှၤတဂၤတၢ်ထုကဖၣ် ပှၤတဂၤဘါထုကဖၣ်တၢ် တၢ်အဒိဖိဝဲဒၣ်တခါ, ပှၤတဂၤန့ၣ်ဒီးတဲဝဲဒၣ်အိၣ်လၢဟံၣ်ဖးဒိၣ်တဖျၢၣ်အပူၤလီၤ. ဘၣ်တနံၤလၢတၢ်တတိာ်သူၣ်ပာ်သးအပူၤန့ၣ် ကလံၤမုၢ်လီၤပသ့ အါယၤပါယၤ ကလံၤအူဒၣ်ဆူၣ်ဆူၣ် မူခိၣ်ထံလၢလီၤပသ့, အဝဲဘါထုကဖၣ်ကစၢ်ယွၤ မၤစၢၤဧါ ကစၢ်ယွၤမၤစၢၤ, ဘၣ်ဆၣ်သနာ်က့န့ၣ် ကလံၤန့ၣ်အူဖျိးကွံာ်ဟံၣ်ခိၣ်ခဲလၢာ်ခဲဆ့ တၢ်ဖျိးကွံာ်ခဲလၢာ်ခဲဆ့ဒီး အဝဲဃ့ၢ်ဘီန့ၣ် တိလၢဟံၣ်ဆံးဆံးဖိတဖျၢၣ်ဒီး အဝဲလဲၤဆ့ၣ်နီၤကဒီးလၢဟံၣ်ဆံးဆံးဖိအဖီလာ်ဒီး အဝဲဘါထုကဖၣ် ကစၢ်ယွၤဧၢ မၤစၢၤယၤလီၤ, ကစၢ်ယွၤမၤစၢၤယၤ ဘၣ်ဆၣ် ကလံၤန့ၣ်ဆီၣ်ဖျိးကွံာ်ဟံၣ်ဝဲန့ၣ် ဖျိးကွံာ်လၢစီ ဒီးအဝဲဃ့ၢ်ကဒီး, အဝဲဃ့ၢ်ကဒီးတုၤလၢ ပှၤပာ် ပှၤဆှၢအီၤ ပှၤဒုးမံဝဲဒၣ်ကျီၢ်မံအလီၢ်မ့ၢ်နီၤ, ကျီၢ်မံအလီၢ်ဖိန့ၣ်အိၣ်ဒၣ် ဒဲကၠိပြဲးဖိဆံးဆံးဖိလၢကျီၢ်မံအလီၢ်ဖိန့ၣ် အဝဲလဲၤဆ့ၣ်နီၤအိၣ်လၢတၢ်ဖီလာ်ဖဲန့ၣ်ဒီး အဝဲဘါထုကဖၣ်ဝဲဒၣ်, အဝဲဘါထုကဖၣ်ဝဲဒ်လဲၣ်နီၤ, ကစၢ်ယွၤဧၢ, တၢ်တဘျီညါအံၤဒ်နမ့ၢ်မၤစၢၤဒီးမၤဂ့ၤလီၤနီၤ, နမ့ၢ်တမၤစၢၤယၤဒ်ကမ့ၢ်နတအိၣ်လၢၤဘၣ်, အဝဲတဲဝဲဒ်န့ၣ်တဘျီ ကလံၤမုၢ်ယါန့ၣ် ဂၢၢ်ခဲလၢာ်ခဲဆ့ တအူတၢ်လၢၤဘၣ်နီၤ. အဃိသတး ပတၢ်ထုကဖၣ်န့ၣ် တဘျီဘျီ ကမ့ၢ်ဒၣ်တၢ်လၢတၢ်ထုကဖၣ်လၢဒ်သိးညီနုၢ်ပထုကဖၣ်အီၤ ယိယိဖိဒ်န့ၣ်, ဖဲန့ၣ်န့ၣ် ပကသ့ၣ်ညါဘၣ်လၢပှၤတဂၤအံၤန့ၣ် အဝဲဒၣ် တၢ်ထုကဖၣ်လီၤဆီအဃိသတးဒီး အဝဲဒိးန့ၢ်ဘၣ်ဝဲတၢ်စံးဆၢစ့ၢ်ကီးန့ၣ်လီၤ. အဃိသတးန့ၣ် လံာ်စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 36 တုၤလၢ 40 ဖဲန့ၣ်န့ၣ် လၢလံာ်စီဆှံအပူၤဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်စီၤကံဒိၣ်အဂ့ၢ်, စီၤကံဒိၣ်န့ၣ် အဝဲမ့ၢ်ပှၤတဂၤလၢ အမၤကွၢ်ဝဲဒၣ်ကစၢ်ယွၤလီၤတံၢ်လီၤဆဲး, မ့ၢ်အဂ့ၢ်ဒ်လဲၣ်န့ၣ် လၢတၢ်ဒုးသုးတဘျီညါအံၤန့ၣ် လၢကလဲၤဒုးဝဲဒၣ်အဒုၣ်အဒါပှၤမံဒံယၣ်ဖိဒီး ပှၤ အၤမလ့းဖိဒီးပှၤမုၢ်ထီၣ်ဖိခဲလၢာ်အတၢ်ပာ်ဖှိၣ်န့ၣ် မ့ၢ်တၢ်လၢအအါဝဲဂီၢ်ဝဲ, ဒီးမ့မ့ၢ်ထဲပှၤအံၣ်စရ့လးဖိအဂံၢ်ဘါန့ၣ် မၤနၢၤဝဲတသ့ဘၣ်န့ၣ် စီၤကံဒိၣ်သ့ၣ်ညါဝဲ, ယမၤနၢၤတသ့ဘၣ်, ဒီးဖဲန့ၣ်အဝဲတဲဝဲဒၣ်ကစၢ်ယွၤ, ဒ်အဲၣ်ဒိးသ့ၣ်ညါဝဲနီၤ တဲဝဲဒၣ်ကစၢ်ယွၤ, နမ့ၢ်အုၣ်က့ၤခီၣ်က့ၤ အံၣ်စရ့လးဖိလၢယစုပူၤဒီး ကွၢ်ကွၢ်နီၤ, ယကပာ်လီၤဝဲဒၣ်သိဆူၣ်တလိာ်လၢကြဲၢ်ပူၤ လၢတၢ်ပျီပူၤဖဲန့ၣ်, ဒီး ပစီၤထံအိၣ်, ပစီၤထံန့ၣ် ကဘၣ်စိာ်ထဲသိအဆူၣ်ဖိတလိာ်န့ၣ်လီၤ. မ့မ့ၢ်ဟီၣ်ခိၣ်အဂၤခဲလၢာ်န့ၣ် မ်အကဃ့ထီဒၣ်ဝဲတက့ၢ်နီၤ. ဒီးယကသ့ၣ်ညါလၢနကအုၣ်က့ၤခီၣ်က့ၤ ပှၤအံၣ်စရ့လးဖိလီၤ. ဒ်စီၤကံဒိၣ်မၤကွၢ်ကစၢ်ယွၤအသိးန့ၣ် သိအဆူၣ်ဖိတလိာ် ဒ်စီၤကံဒိၣ်အဲၣ်ဒိးဝဲအသိးန့ၣ် သိဆူၣ်ဖိတလိာ်န့ၣ် ဘၣ်စိာ်ဝဲ ထဲသိဆူၣ်ဖိတလိာ်လီၤ. ဘၣ်ဆၣ် အကပိာ်ကပၤခဲလၢာ်န့ၣ် ဟီၣ်ခိၣ်သ့ၣ်တဖၣ်န့ၣ် ဃ့ထီဝဲဒၣ်န့ၣ်လီၤ. ဒီးစီၤကံဒိၣ်အသးတမံဒံးဘၣ်. ဒီးဖဲန့ၣ်န့ၣ် စီၤကံဒိၣ်န့ၣ် အဝဲတဲကဒီးဝဲကစၢ်ယွၤ ဝံသးစူၤလီၤ တဘၣ်သးထီၣ်ယၤတဂ့ၤနီၤ. ယကအဲၣ်ဒိးတဲကဒီးအသီတဘီဘၣ်နီၤ, ယအဲၣ်ဒိးတဲကဒီးနၤအသီတဘီလီၤနီၤ. ဒုးမၤကွၢ်ကဒီးယၤထဲတဘျီလီၤ. ယအဲၣ်ဒိးလၢသိအဆူၣ်တလိာ်ဝဲန့ၣ်န့ၣ် ကဃ့ထီ ဘၣ်ဆၣ်မ့မ့ၢ်ဟီၣ်ခိၣ်လၢကပိာ်ကပၤခဲလၢာ်န့ၣ် ကဘၣ်စိာ်ဒၣ်ဝဲတက့ၢ်နီၤ. ကဘၣ်စိာ်ဒၣ်ဝဲလၢပစီၤထံခဲလၢာ်န့ၣ်တက့ၢ်နီၤ. ဖျါလၢစီၤကံဒိၣ်န့ၣ်နီၤ အဝဲအဲၣ်ဒိးမၤကွၢ်ကစၢ်ယွၤ, ဒီးမၤကွၢ်ကစၢ်ယွၤဘၣ်ဆၣ်ပျံၤဝဲ, ဘၣ်ဆၣ်သနာ်က့န့ၣ်နီၤ ကစၢ်ယွၤလၢအမ့ၢ်တၢ်အဲၣ်တၢ်ကွံကစၢ်တဂၤအံၤန့ၣ် အဝဲပျဲဝဲဒၣ်စီၤကံဒိၣ်လၢကမၤကွၢ်အီၤ, ဒီးအဝဲမၤလၢပှဲၤန့ၢ်ဝဲဒၣ် စီၤကံဒိၣ်အတၢ်အဲၣ်ဒိး ဟ့ၣ်ဝဲစီၤကံဒိၣ်အတၢ်သူၣ်မံသးမုာ် မၤလၢပှဲၤန့ၢ်ဝဲဒၣ် အတၢ်အဲၣ်ဒိးဒ်အဝဲအဲၣ်ဒိးဝဲဒၣ်အသိးန့ၣ်လီၤ. ဒီးတုၤမ့ၢ်စီၤကံဒိၣ်မၤကွၢ်ကစၢ်ယွၤဝံၤတဘျီဃီ ဒိးန့ၢ်ဘၣ်ဝဲအဖျ့ၣ်တဘျီဃီန့ၣ်နီၤ အဝဲအိၣ်ဒီးတၢ်သူၣ်ဒူသးဒူလၢကဒုးတၢ်အဂီၢ်န့ၣ်လီၤ. အဝဲဒုၣ်ဒါအါအါဂီၢ်ဂီၢ်ပှဲၤဒီးစုကဝဲၤသ့ၣ်တဖၣ် ဒီးလ့ၣ်ကဟၣ်သ့ၣ်တဖၣ် အဝဲကွၢ်ဆၢၣ်မဲာ်ဝဲဒၣ်ဒူဒူ ဃုာ်ဒီးအပှၤ 300 ဂၤန့ၣ်လီၤ. စီၤကံဒိၣ်လဲၤဒုးတၢ်ဒီးအပှၤန့ၣ် 300 ဂၤလီၤ. လၢတအိၣ်ဒီးတၢ်စုကဝဲၤနီတမံၤဘၣ်. အဃိမုၢ်တနံၤအံၤနီၤ လၢပတၢ်အိၣ်မူတၢ်မၤနၢၤအဂီၢ်န့ၣ် ကြၢးလၢ ပကအိၣ်စ့ၢ်ကီးဒီး ပတၢ်ကွၢ်ဆၢၣ်မဲာ်ပူၤန့ၣ် ပကဒုးကဲထီၣ်လၢ တၢ်ခွဲးတၢ်ယာ်ဖိတခါလၢ ပကအိၣ်ဒီးတၢ်ထုကဖၣ်လၢအလီၤဆီ ဒီးတကးဘၣ် ပကမ့ၢ်ပတၢ်သုးဘူးပသးအါထီၣ်ဆူကစၢ်ယွၤအအိၣ်န့ၣ်လီၤ. မ့ၢ်တၢ်ခွဲးတၢ်ယာ်လၢပဂီၢ်လၢပကဘၣ်ဘါထုကဖၣ်တၢ် အါန့ၢ်ဒံးအပူၤကွံာ် အါန့ၢ်ဒံးအလီၢ်သ့ၣ်တဖၣ်န့ၣ်လီၤ. ဒီးတကးဘၣ် ပကဒုးကဲထီၣ်တၢ်ခွဲးတၢ်ယာ် အခဲအံၤန့ၣ် ဖဲမဟါကၢၢ်န့ၣ် ထံၣ်ဘၣ် သးစၢ်တဂၤ မိၢ်တဂၤန့ၣ် အဝဲတဲဝဲဒၣ် သးဖိခွါတဂၤန့ၣ် လၢအပူၤကွံာ်န့ၣ် ယတဲဘူးအီၤလီၤကစၢ်ယွၤအဂ့ၢ်လီၤ. ဘၣ်ဆၣ်အဝဲတလဲၤခးကစၢ်ယွၤဘၣ်. အဝဲဒၣ် ပတဲဒ်လဲၣ် လဲၤဒၣ်လၢအကျဲဒီးအကစၢ်လီၤ. အိၣ်တၢ်ထံတၢ်နိလီၤ. ဘၣ်ဆၣ်ခဲအံၤတဲဝဲဒၣ်ဒီး သးဖိခွါန့ၣ် တၢ်တဟဲက့ၤလၢသးအိၣ်ဒီး အတဲမိၢ်ပကဘါယွၤ ယတဲအီၤ နဘၣ်စံးဘျုးစံးဖှိၣ်ပသုကစၢ်ယွၤဖးဒိၣ်ဖးဒိၣ်လီၤ. ကစၢ်ယွၤမၤတၢ်ဒ်အဃိသတး နတၢ်တကျါန့ၣ် ကဟဲက့ၤဘါပသးယွၤ မ့တမ့ၢ်တဟဲက့ၤဘါယွၤနီတဘျီန့ၣ် တဲအီၤမးတကနၣ်. အခဲအံၤဒၣ်တဲသးမိၢ် မိၢ်ပကဘါယွၤဟဲက့ၤဆ့ၣ်နီၤ ကိးညါတၢ်ဘျုးတၢ်ဖှိၣ်လီၤလိၤနီၤ. အဃိသတးန့ၣ် တၢ်ကီတၢ်ခဲ ပကဒုးကဲထီၣ်ဆူတၢ်ခွဲးတၢ်ယာ်တခါလၢပကမၤန့ၢ်က့ၤတၢ် ပကမၤန့ၢ်က့ၤတၢ် ဒီးပတၢ်အိၣ်စဲဘူးဒီးကစၢ်ယွၤ အါန့ၢ်လံအပူၤကွံာ်, ဒီးပကဘါထုကဖၣ်စ့ၢ်ကီးပှၤလၢအတထံၣ်သ့ၣ်ညါခရံာ်သ့ၣ်တဖၣ်အဂီၢ်, အဝဲသ့ၣ်ကပလၢၢ်ဘၣ်က့ၤကစၢ်ယွၤအတၢ်အဲၣ်, ကစၢ်ယွၤကမၤတၢ်လီၤလး လၢအဝဲသ့ၣ်တဖၣ်နီၤ. အဝဲအံၤန့ၣ် မ့ၢ်ဒၣ် ပကဒုးကဲထီၣ်ဆူတၢ်ခွဲးတၢ်ယာ်န့ၣ်တက့ၢ်နီၤ. အဃိသတးတနံၤညါအံၤတၢ်ကီတၢ်ခဲန့ၣ် ပကဒုးကဲထီၣ်လၢမ့ၢ်တၢ်ခွဲးတၢ်ယာ် လၢပတၢ်သုးဘူးပသးဆူကစၢ်ယွၤအအိၣ် ယိာ်ထဲလဲၣ် အါထဲလဲၣ်နီၤ. အဃိသတးန့ၣ် ပကသ့ၣ်နီၣ်ထီၣ်က့ၤစီၤယိၤသးဖိအတၢ်အိၣ်မူ အတၢ်လဲၤခီဖျိသ့ၣ်တဖၣ်န့ၣ် နးလီၤနီၤ. အဝဲန့ၣ်ဘၣ်တၢ်ဆါအီၤဒ်ကုၢ်တဂၤ, ဒီးလဲၤဝဲတဆီတဆီတဆီတုၤလၢအိၣ်လၢဃိာ်အပူၤနီၤ. ဘၣ်ဆၣ်သနာ်က့န့ၣ်နီၤ အဝဲပာ်ဝဲဒ်မ့ၢ်တၢ်ခွဲးတၢ်ယာ်လၢအဂီၢ်လီၤ. အဝဲသးတဟးဂီၤလၢတၢ်ကွၢ်ဆၢၣ်မဲာ် တၢ်လဲၤခီဖျိအတၢ်အိၣ်မူဘၣ်နီၤ. ပာ်ဒ်မ့ၢ်တၢ်ခွဲးတၢ်ယာ်ဒီး ကစၢ်ယွၤဆိၣ်ဂ့ၤအီၤ ဒ်အဝဲအဲၣ်ကစၢ်ယွၤအသိး, ပာ်ဒိၣ်ကစၢ်ယွၤအသိး, ဘျုးအသးလၢကစၢ်ယွၤအဃိသတး ကစၢ်ယွၤအဲၣ်အီၤ, လၢခံန့ၣ်ကစၢ်ယွၤဆိၣ်ဂ့ၤအီၤဒီးကစၢ်ယွၤပာ်ထီၣ်ထီအီၤ, ဒီးအဝဲကဲထီၣ်ဘၣ်စီၤပၤခံဂၤတဂၤလၢကီၢ်အဲၤကူပတူးပူၤန့ၣ်လီၤ. အဃိသတး တနံၤညါအံၤတၢ်ကီတၢ်ခဲတၢ်ကွၢ်ဆၢၣ်မဲာ် ပကဒုးကဲထီၣ်လၢတၢ်ခွဲးတၢ်ယာ်လၢပဂီၢ် လၢပမၤတၢ်သ့ဝဲအကလုာ်ကလုာ်န့ၣ်တက့ၢ်နီၤ. ဒီးတၢ်သၢဘီတဘီဒၣ်အကတၢၢ်န့ၣ်နီၤ, ပျဲယွၤပၢဆှၢနၤတက့ၢ်နီၤ, ပျဲယွၤပၢဆှၢနၤတက့ၢ်နီၤ. ဖဲလၢမုၢ်နၤခါအဆၢကတီၢ်ယမံ ဖဲလၢအပူၤကွံာ်တလါ ဖဲလၢယတချုးယဘါန့ၣ် ယဖိမုၣ်အ birthday ခါန့ၣ် ယမံလၢမုၢ်နၤအဆၢကတီၢ်န့ၣ် ယမံမီၢ်, ယမံမီၢ်တၢ် ဒီးယထံၣ်ဝဲဒၣ် လံာ်မဲာ်ဖျၢၣ်ဖိအိၣ်ကွဲးလီၤအသးတကျိၤ, ဒီးတဲဝဲဒ်လဲၣ်န့ၣ် ယထံၣ်အီၤကကနနလီၤ လံာ်မဲာ်ဖျၢၣ်တကျိၤန့ၣ် တဲဝဲဒၣ် ဟံးယစုပျဲယလဲၤဒီးနၤဒီး အဝဲအံၤမ့ၢ်တၢ်ကတိၤဖိတကျိၤလၢ ယမၤနီၣ်ဃာ်အီၤဘၣ်ကကနနဒီး ယသ့ၣ်ညါလၢကမ့ၢ်ဒၣ် ကစၢ်ယွၤအဲၣ်ဒိးဝဲဒၣ်လၢ ပကဟံးဃာ်အစု ကအဲၣ်ဒိးဝဲဒၣ်လၢပကပျဲ အဝဲကလဲၤဒီးပှၤ တၢ်ဆိကမိၣ် မ့ၢ်တၢ်အဝဲန့ၣ်ဒီးမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤယၤလၢယကလဲၤတၢ်လၢ 2021 အဂီၢ်, ဒီးယနာ်လၢကဒုးသ့ၣ်နီၣ်စ့ၢ်ကီးပဝဲကိးဂၤဒဲးန့ၣ်တက့ၢ်. ပအိၣ်မူလၢတၢ်ပၢတၢ်ဆှၢခဲလၢာ်အဖီလာ် တဂ့ၤထဲသိးဒီးကစၢ်ယွၤပၢဆှၢပှၤဘၣ်. ပဒိးအးလီၤတၢ်လၢပတၢ်အစုပူၤ မတၤဂ့ၤမတၤတီဘၣ်ဆၣ်သနာ်က့န့ၣ် တဂ့ၤထဲသိးဒီးကစၢ်ယွၤဘၣ်. တုၤမ့ၢ်ပတဲလၢကစၢ်ယွၤပၢဆှၢပှၤလံန့ၣ် ပဘၣ်ဒိးအးလီၤစ့ၢ်ကီးပသးလၢအဝဲဒၣ်အစုပူၤလၢာ်လၢာ်ဆ့ဆ့န့ၣ်လီၤ. တုၤမ့ၢ်ပအးလီၤပသးလၢကစၢ်ယွၤအစုပူၤန့ၣ် ပဘၣ်ယိၣ်ဘၣ်ဘှီတၢ်အလီၢ်တအိၣ်ဝဲနီတမံၤဘၣ်. ပမ့ၢ်အးလီၤပသးလၢပှၤဂၤအစုပူၤန့ၣ် ပဘၣ်ယိၣ်တၢ်ဒ်န့ၣ်. ဘၣ်မနုၤအဃိသတးယတဲဒ်လဲၣ် ဖဲမဟါကၢၣ် တၢ်သီၣ်ရူၤသီၣ်ရၤဒီးတၢ်ကဲထီၣ်အဆၢကတီၢ် သီသီသံၣ်ဖိန့ၣ် ပှၤအိၣ်ဝဲဒၣ်တနီၤ ဒီးအဝဲသ့ၣ်တဖၣ်တဲဝဲဒၣ်အံၤ ယကဘၣ်လဲၤထုးထီၣ်က့ၤယတိၢ်, ယတိၢ်လၢဘၣ်ပူၤ ဟဲတဂၤတဂၤ ဘီယၤန့ၣ်ယနံၤ, ယနံၤဘီန့ၣ် ယတဲနံၤအဝဲသ့ၣ်, ယတဲမ့ၢ်သု ကစၢ်ယွၤတဲဝဲဒၣ် ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်တဂ့ၤ, ပာ်လၢမူခိၣ် အခဲအံၤဘီန့ၣ် တၢ်ကိၢ်တၢ်ဂီၤဘၣ်ဒီး သုသးလဲၤထုးထီၣ်သုတိၢ်, ယဲန့ၣ် ယဟးလ့ပစီ, ယဟးတဲနံၤအဝဲသ့ၣ်တကူၣ်သ့ၣ်. အဃိသတးတၢ်လၢယအဲၣ်ဒိးတဲန့ၣ် ပပာ်ဒၣ်ဖဲလဲၣ်ဖဲလဲၣ်, ယဲယသးပူၤန့ၣ်နီၤ, ယတိၢ်မ့ၢ်အိၣ်လၢ ယသးလဲၤပာ်လၢဘၣ်လၢယတစဲးဆါ အဒိမ့ၢ်နီၤ, ယတစဲးဆါနီတပူၤဘၣ်, ယစဲးဆါန့ၣ်လၢကစၢ်ယွၤလီၤ, ပာ်လၢကစၢ်ယွၤအိၣ်တဘျီဃီလီၤ မ့ၢ်လိၣ်ဒီးဃ့လီၤ, ယစဲးဆါဘၣ်, ဘၣ်မနုၤအဃိသတးလဲၣ်, တၢ်မၤတၢ်တလီၤစဲးဆါနီတခါ တၢ်ဆၢကတီၢ်ခဲအံၤ နကစၢ်မၤတဘျီတခီၣ်မးနတစဲးဆါလီၤနသးန့ၣ်, အဃိသတးတၢ်လၢနစဲးဆါအဒိၣ်ကတၢၢ်မ့ၢ်ဒၣ်ကစၢ်ယွၤလီၤ, တဘျီတခီၣ်ဒီးမးနတစဲးဆါလီၤနနီၢ်ကစၢ်အသးဘၣ်မ့ၢ်နီၤ, အဃိသတးန့ၣ် ပှၤဂၤဒ်တဲလၢာ်တဂ့ၤ, တၢ်လၢပစဲးဆါအဒိၣ်ကတၢၢ်အိၣ်ဒၣ် ကစၢ်ယွၤတဂၤလီၤ, ကစၢ်ယွၤတဂၤန့ၣ်လီၤ. အဝဲမ့ၢ်ပှၤတဂၤလၢအမၤဘံၣ်မၤဘၢပှၤလၢတၢ်ခဲလၢာ်အပူၤ ကစၢ်ယွၤန့ၣ်ကတဲာ်ကတီၤတၢ် ဒ်ကစၢ်ယွၤမၤဘံၣ်မၤဘၢဝဲဒၣ်စီၤဒၤဝံး, စီၤစီလူးဃုမၤသံအီၤ, အဝဲဟးဃ့ၢ်ဟးဃ့ၢ်ဟးဃ့ၢ်, ဘၣ်ဆၣ်သနာ်က့န့ၣ် ကစၢ်ယွၤမၤဘၢအီၤသ့, ကစၢ်ယွၤကတဲာ်ကတီၤတၢ်လၢအဂီၢ်တဆီတဆီ, အဝဲပူၤဖျဲးဝဲဒၣ်, အဃိသတးန့ၣ် ပပျဲပှၤဂၤပၢဆှၢပှၤန့ၣ် တမ့ၢ်တၢ်လၢအလီၤသး, ပတဲလဲၣ် အလီၤသးမံဘၣ်နီၤ, မ့မ့ၢ်တခီန့ၣ် ပှၤလၢအလီၤသးမံ တၢ်လီၤသးမံလၢပဂီၢ်န့ၣ် မ့ၢ်ဒၣ်ထဲကစၢ်ယွၤတဂၤလၢကပၢဆှၢပှၤန့ၣ်လီၤ. ဒ်ယတဲမုၢ်ကၢၢ်အသိးလီၤ, ဆၢကတီၢ်ခဲအံၤန့ၣ် ပနာ်န့ၢ်မတၤမးတသ့ဘၣ်, ပှၤကညီသ့ၣ်တဖၣ်န့ၣ် လီအီၣ်တၢ်သ့, တဲတၢ်သ့အကလုာ်ကလုာ်လီၤ. ဘၣ်ဆၣ်ကစၢ်ယွၤထဲတဂၤလၢမ့ၢ် ပတၢ်ပူၤဖျဲးအလီၢ်ဒီးပဂံၢ်ပဘါန့ၣ် အဝဲလီတၢ်တသ့ဘၣ်, ထီဘိန့ၣ် အဝဲမၤတီအကလုၢ်ဒီးပှၤ လိၣ်လၢပကဘၣ်တီဒီးအီၤ, မုၢ်လၢ်တၢ်လၢအီၤ, ဒီးအးလီၤတၢ်ခဲလၢာ်လၢအဝဲဒၣ်အစုပူၤလၢအဝဲဒၣ်ကမၤစၢၤပှၤန့ၣ်လီၤ. ပကထံၣ်ဘၣ်လၢလံာ်စီဆှံအပူၤ ဖဲခံကွဲးနီၣ်တၢ်အဆၢဒိၣ် 32 ဒီတဆၢညါန့ၣ် ပမ့ၢ်ဖးန့ၣ် ပကထံၣ်န့ၢ်ဝဲဒၣ်စီၤပၤဃံးစကံယၤအဂ့ၢ်န့ၣ်လီၤ. စီၤပၤဃံးစကံယၤအတၢ်လဲၤခီဖျိ အတၢ်ကွၢ်ဆၢၣ်မဲာ်ဒီးအဒုၣ်အဒါကဟဲဒုးအီၤန့ၣ် ယဆိကမိၣ်ယဖးဘီ ယဆိကမိၣ်ဃဲဃဲ အလီၤဂာ်လီၤတၢ်တခါအံၤလီၤ. အလီၤဂာ်လီၤဆၢကတီၢ်ခဲအံၤ ပတၢ်ကွၢ်ဆၢၣ်မဲာ်တခါအံၤ လီၤဂာ်မးလီၤဂာ်လီၤ. ယက့ၤထိၣ်သတြီၤစိၤဒီး လီၤဂာ်မးလီၤဂာ်လီၤ. ဘၣ်ဆၣ်စီၤပၤဃံးစကံယၤလၢတၢ်ကွၢ်ဆၢၣ်မဲာ်တဘီအံၤန့ၣ် အဝဲအသးဘၣ်ဒိနီၤ, အသးဘၣ်ဒိဖးဒိၣ်လီၤ. ဘၣ်မနုၤလဲၣ်န့ၣ် စီၤပၤဃံးစကံယၤ အဝဲပၢတၢ်ပှဲၤထီၣ် 14 နံၣ်အဆၢကတီၢ်န့ၣ် တၢ်စံးဝဲဒၣ်လၢ အၤၡူၢ်အစီၤပၤ စီၤစၤနဃ့ရံၣ်န့ၣ် ဟဲဒုးဝဲဒၣ်ဝ့ၢ်ယရူၤၡလ့ၣ်, ဒီးဖဲအဝဲဟဲလၢကျဲအခါန့ၣ် မၤလီၤပှီၢ်ဝဲဒၣ်ဝ့ၢ်ခိၣ်ဒူသ့ၣ်တဖၣ်အါမးလံ. ဒီးစီၤပၤဃံးစကံယၤန့ၣ် အဝဲစံးဘၣ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ်နီၤ, ပျံၤတၢ်တဂ့ၤ, ပှၤလၢအမၤစၢၤပှၤန့ၣ် အိၣ်အါန့ၢ်ဒံးပှၤလၢအမၤစၢၤအၤၡူၢ်အစီၤပၤလီၤ. မ့မ့ၢ်ပှၤလၢအမၤစၢၤပှၤ, ပှၤလၢအမၤစၢၤအဝဲသ့ၣ်တဖၣ်န့ၣ်မ့ၢ်ဒၣ် အသုးဖိလီၤ. ဘၣ်ဆၣ် မ့မ့ၢ်ပဝဲဒုး ကစၢ်လၢအမူဝဲတဂၤန့ၣ် ကမၤစၢၤပှၤနီၤ, စီၤပၤဃံးစကံယၤတဲဝဲဒ်န့ၣ်လီၤ. ဒီးဖဲန့ၣ်န့ၣ် အၤၡူၢ်အစီၤပၤန့ၣ် ဟဲတုၤဝဲဒၣ်လၢ လါကံလံ, ဒီးအၤၡူၢ်အပဒိၣ် ရၤဘၡါက့ၤ, ဒီးဟဲဝဲဒီးတဲဝဲဒၣ်ပှၤယူဒၤဖိသ့ၣ်တဖၣ်နီၤ, သုဘၣ်ကနၣ်သးကလုၢ်, သုတဘၣ်ကနၣ်ဝဲဒၣ်စီၤဃံးစကံယၤကလုၢ်တဂ့ၤ. ပာ်လီၤသုစုကဝဲၤ, သုကစၢ်အုၣ်က့ၤခီၣ်က့ၤသုတသ့ဘၣ်, ဒီးအဝဲကတိၤဝဲတၢ်ကတိၤသ့ၣ်တဖၣ်န့ၣ် ဖးဒိၣ်ဖးသွါဒီးကိးသတြီထီၣ်ဝဲဒိၣ်ဒိၣ်ဒီး ဖဲန့ၣ်န့ၣ်ဒ်သိးဒီးပှၤယူဒၤဖိသ့ၣ်တဖၣ်ကပျံၤတၢ်, ဒီးကအးလီၤအသးလၢ ယရူၤၡလ့ၣ်အစုပူၤဒီး တုၤစီၤဃံးစကံယၤနၢ်ဟူတၢ်ကစီၣ်ဒ်တဘျီဃီန့ၣ် အသးဘၣ်ဒိလီၤ. ဒီးအဝဲကူထီၣ်ဝဲဒၣ်ထၢၣ်တၢ်ကံးညာ်, ဒီးဆီၣ်လီၤအသး, ဒီးအဝဲလဲၤဆူတၢ်လုၢ်ဟံၣ်အပူၤ, ဒီးဘါထုကဖၣ်ဝဲတၢ်န့ၣ်လီၤ. တၢ်လၢပမၤန့ၢ်လၢစီၤဃံးစကံယၤအအိၣ်န့ၣ် အဝဲအတၢ်ထုကဖၣ်တမ့ၢ်တၢ်ယိယိဘၣ်, မ့ၢ်ဝဲဒၣ် တၢ်ဆီၣ်လီၤသးနီၢ်နီၢ်, တၢ်သူၣ်ကၢ်သးလီၤ တၢ်ထုကဖၣ်, တၢ်ဆီၣ်လီၤသးနီၢ်, တၢ်ပီၢ်ယၢ်လီၤသး တၢ်ထုကဖၣ်နီၢ်နီၢ်, ဒီးအဝဲဘါထုကဖၣ်ဝဲဒီး ဖဲ 2 စီၤပၤအဆၢဒိၣ် 19 အဆၢဖိ 15, 16 ဖဲန့ၣ် အဝဲဘါထုကဖၣ်ဝဲနီၢ်, အဝဲဘါထုကဖၣ်ဝံၤဒီး အဝဲမၢဝဲဒၣ် ပှၤလဲၤဆှၢတၢ်ကစီၣ်ဆူဝံယၡါယၤအအိၣ်ဒီး ဝံယၡါယၤန့ၣ်နီၢ် စံးဘၣ်လၢတၢ်မၤအသးအဂ့ၢ်အကျိၤဝံၤဒီး အဝဲဒၣ်ဘါထုကဖၣ်ဝဲတၢ်လၢအဂီၢ် ဝံၤဒီးအခ့အပှၤသ့ၣ်တဖၣ်န့ၣ် ဟဲက့ၤစိာ်ဝဲဒၣ်တၢ်ကစီၣ် ခီဖျိလၢဝံယၡါယၤတဲအီၤဒ်အံၤနီၢ်, ပျံၤတၢ်တဂ့ၤ, အၤၡူၢ်အစီၤပၤန့ၣ် ကတိၤကမၣ်ဘၣ်ယွၤအဃိသတး ယကဒုးဘၣ်အီၤလၢတၢ်နးတၢ်ဖှီၣ်, ယကဒုးက့ၤအီၤလၢအထံအကီၢ်, အၤၡူၢ်အစီၤပၤ စီၤနဃ့ရံၣ် အဝဲအသီတဘျီ, အဝဲတဲဒ်န့ၣ်ဝံၤဒီးအသီတဘျီကဒီး ဟ့ၣ်လီၤဝဲဒၣ်တၢ်ပရၢလၢ အၤၡူၢ်အစီၤပၤ စီၤဃံးစကံယၤအိၣ်ဒီး တဲဝဲဒၣ် စီၤပၤဒုးနၢ်ပၢၢ်တ့ၢ်လံကီၢ်အဂၤတဘျုးဘ့ၣ်, သုကမၤစၢ်လီၤသုကစၢ် မၤစၢၤသုတသ့ဘၣ်, အုၣ်က့ၤခီၣ်က့ၤသုတသ့ဘၣ်. ဒီးစီၤဃံးစကံယၤနၢ်ဟူကဒီး တၢ်ကတိၤအသီတဘျီ, ဒီးအဝဲန့ၣ်အသးဘၣ်ဒိလီၤ. အသးဘၣ်ဒိဒီးအဝဲလဲၤထီၣ်ကဒီးဆူတၢ်လုၢ်ဟံၣ်ပူၤ အသီတဘျီဒီးဘါထုကဖၣ်ဝဲဒၣ် ဒ်လဲၣ်န့ၣ် အဝဲဘါထုကဖၣ်ဝဲဒၣ် ကစၢ်ဧၢန့ၣ်, မ့တမ့ၢ်နၤဘၣ်ဒီးဘီမုၢ်တအိၣ်ဘၣ်နီတဂၤဘၣ်. နမ့ၢ်ကစၢ်လၢအတ့လီၤမူခိၣ်ဟီၣ်ခိၣ်, အၤၡူၢ်စီၤပၤကတိၤကမၣ်နၤလံ. စံးဝဲလၢအဝဲမၤဟးဂီၤဘီမုၢ်တဖၣ်လံအဃိ, အဝဲကမၤဟးဂီၤစ့ၢ်ကီးပှၤလီၤ. မ့မ့ၢ်ဘီမုၢ်အဂၤတဖၣ် အကစၢ်မ့ၢ်တၢ်ဂီၤတၢ်ဖီၣ်အဃိ, ဟးဂီၤဝဲသ့လီၤ. မ့မ့ၢ်ပဝဲပနာ်လၢနအုၣ်က့ၤခီၣ်က့ၤပှၤသ့, ဒုးသ့ၣ်ညါဘၣ်အၤၡူၢ်အစီၤပၤလၢ နတဒ်သိးဘၣ်ဒီးသုးခိၣ်ဖိအစီၤပၤဘၣ်န့ၣ်ဘၣ်. နမ့ၢ်ကစၢ်ထဲတဂၤဧိၤလီၤ. နအုၣ်က့ၤခီၣ်က့ၤတၢ်သ့, နမၤဟးဂီၤတၢ်သ့လီၤ. အဝဲဘါထုကဖၣ်ဒ်န့ၣ်ဝံၤတဘျီဃီန့ၣ် ကစၢ်ယွၤဒိကနၣ် စီၤဃံးစကံယၤအတၢ်ထုကဖၣ်ဒီးစံးဆၢဝဲဒၣ်အတၢ်ထုကဖၣ် လၢမုၢ်နၤခီအဆၢကတီၢ် လၢပှၢ်မံမုၢ်ဆၢကတီၢ်န့ၣ် ကစၢ်ယွၤမၢဝဲဒၣ်အကလူးသ့ၣ်တဖၣ် လဲၤဝဲဆူပှၤဖလ့ၡသးဖိအိၣ်တၢ်အလီၢ်, ဒီးဖဲအိၣ်တၢ်အလီၢ်ဖဲန့ၣ်ဒီး မၤသံကွံာ်ဝဲဒၣ်, ကျီသံကွံာ်ဝဲဒၣ်အၤၡူၢ်အသုးဖိ 185,000 ခဲလၢာ်ခဲဆ့ဝံၤဒီး စီၤပၤန့ၣ် က့ၤကဒါက့ၤဝဲဆူအထံအကီၢ်ခံဂၤဖိန့ၣ်လီၤ. က့ၤဝဲဒၣ်ဘၣ်က့ၤကဒါက့ၤဆူအထံအကီၢ်လၢတၢ်မဲာ်ဆှးအပူၤန့ၣ်လီၤ. အဝဲက့ၤတုၤလၢဟံၣ် တၢ်စံးဝဲဒၣ်လၢစီၤပၤ စီၤနဃ့ရံၣ်န့ၣ် ကတိၤကမၣ်ဝဲဒၣ်ယွၤအဃိန့ၣ် ဖဲအဝဲက့ၤတုၤလၢဟံၣ်ဒီး ကဆ့ၣ်နီၤဘါထီၣ်ဝဲအတၢ်ဂီၤတၢ်ဖီၣ်အဆၢကတီၢ်အခါန့ၣ် အဖိခွါခံဂၤန့ၣ် ဂဲၤဆၢထၢၣ်ဒီးကျီသံကွံာ်အီၤန့ၣ်လီၤ. ပကထံၣ်ဘၣ် အဝဲအံၤမ့ၢ်တၢ်မ့ၢ်တၢ်တီ လၢစီၤပၤဃံးစကံယၤအတၢ်လဲၤခီဖျိန့ၣ် ဆူၣ်ဘၣ်ဆၣ်သနာ်က့ အဝဲဒိးပၢဒိးဆှၢအသးလၢကစၢ်ယွၤလၢာ်လၢာ်ဆ့ဆ့အဃိန့ၣ်ဒီး လၢခံန့ၣ် အဝဲမၤနၢၤတၢ် ဒီးယွၤအကလူး ကျီကွံာ်န့ၢ်အဒုၣ်အဒါသ့ၣ်တဖၣ်ခဲလၢာ်န့ၣ်လီၤ. အဝဲအံၤမ့ၢ်တၢ်လီၤလိၢ်လီၤလးတခါ လၢပကြၢးပာ်သူၣ်ပာ်သးလၢမုၢ်မဆါတနံၤညါအံၤ ပကမ့ၢ်ဖိသ့ၣ်တဖၣ်လၢဒိးပၢဒိးဆှၢသးလၢကစၢ်ယွၤ, ပကဒိးအးလီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. လံာ်စီဆှံဖိတဆၢအံၤန့ၣ် ယမၤကမၣ်ဘၣ်အီၤတဘျီ, ဘၣ်မနုၤလဲၣ်န့ၣ် ဖဲလၢ COVID ဟဲအဆၢကတီၢ်, COVID ဟဲလၢတီအူလၢကီၢ်ပယီၤပူၤအခီၣ်ထံးကတၢၢ်အဆိကတၢၢ်န့ၣ် ယပျံၤတၢ်ဖုးတၢ်, ယပျံၤတၢ်ဖုးတၢ်ဒိၣ်မးနီၤ. ဖဲန့ၣ်တဘျီဃီန့ၣ် ယပျံၤတၢ်န့ၣ် ယမၤမနုၤလဲၣ်, ပကိးထီၣ်လိာ်သးဒီး ယဖိဒိၣ်မုၣ်တဂၤဖဲန့ၣ် ပကလဲၤဒီး ပကလဲၤပှ့ၤဝဲဒၣ် ဟဲက့ၤပှၤသ့ပှၤစုမး, ပကလဲၤပှ့ၤပှၤသ့ပှၤစုဒီး ပလဲၤလၢန့ဆ့ၣ်နံၤန့ၣ် ပလဲၤပှ့ၤပသ့ပှၤသ့, ယလဲၤပှ့ၤပှၤသ့ပှၤစုဘီန့ၣ် ပှၤညီန့ၣ်ပှဲၤကတံာ်လီၤ. ယကွၢ်မတၤမးတပှ့ၤတၢ်အဂၤဘၣ်, ပှ့ၤလီၤပှၤသ့ပှၤစုတခါလီၤ. တပူၤတပူၤတပူၤဒီး ပှၤထုးလီၤထုးလီၤပသ့လၢာ်လီၤလီၤ. ပပှ့ၤဝံၤဒီး ပဟဲက့ၤနီၤ, ယဟဲက့ၤလၢကျဲဘီဒီး ယဆိကမိၣ်ထီၣ်က့ၤ ယလံာ်စီဆှံတဆၢအံၤ ဟဲဖျိးထီၣ်လၢယသးပူၤ, တၢ်ဃ့ၢ်ဆူယွၤန့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီအံၤဆိ, ယနီၢ်မဒါဧၢ နတၢ်ရၢကပျီကမၣ် နတၢ်ကဲဒီး တၢ်ဃ့ၢ်ဆူဟဲကဲၤန့ၣ် ဂ့ၤန့ၢ်တၢ်သန့ၤပသး တမ့ၢ်ဒံးဘၣ်နတၢ်တခါ, ယက့ၤသ့ၣ်နီၣ်ထီၣ်က့ၤယသး, ယတၢ်ဃ့ၢ်တခါန့ၣ် ဒ်သိးပတဲလဲၣ်ကမၣ်အီၤနီၤ, တဘျီတခီၣ်တၢ်မၤအသးဒီးပှၤဒ်န့ၣ်သ့, ဒီးစးထီၣ်လၢ ဖဲန့ၣ်ဝံၤအလီၢ်ခံနီၤ ပဝဲဘီန့ၣ် တၢ်ဆါဟဲကဒီးခံဘျီတဘျီ ယတထၢနုာ်လၢယခိၣ်နူာ်ပူၤဘၣ်. ယဟးဒ်တၢ်မိၣ်ဟးအံၤသး ယလဲၤလၢစ့, လၢအခီၣ်ထံးတဘျီဒီး ယတလဲၤစ့ကံပံး, ယလဲၤတဘူၣ်တဘူၣ်, ဒီးယဟးတဘူၣ် အခဲတဘျီ ယဟးတတူၢ်ယူၤတူၢ်ပျၢ်လီၤ. အခီပညီန့ၣ် ယစံးဆၢကစၢ်ယွၤအံၤမ့ၢ်နီၤ, တၢ်လၢ နမ့ၢ်ဒီသဒၢအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ် မ့တမ့ၢ်လၢကစၢ်ယွၤဒီသဒၢန့ၢ်နၤမ့ၢ် တသ့ဧိၤတသ့ဘၣ်အဃိသတးန့ၣ် ယစံးဆၢကစၢ်ယွၤ ဒီးယအိၣ်ဒီးတၢ်သူၣ်မံသးမုာ်အပူၤ တုၤလၢဆၢကတီၢ်ခဲအံၤန့ၣ်လီၤ. အဃိသတးန့ၣ်ဒီး ပကမ့ၢ်သကိး ကစၢ်ဖိမုၣ်ဖိခွါသ့ၣ်တဖၣ် ဒိးပၢဒိးဆှၢသးလၢကစၢ်ယွၤ လၢတၢ်ကီတၢ်ခဲအပူၤန့ၣ် ပသုတမၤကတၢၢ်ကွံာ်ပတၢ်အိၣ်မူတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်န့ၣ်ဂ့ၤ, တၢ်ကီတၢ်ခဲလၢမုၢ်မဆါတနံၤညါန့ၣ် မ့ၢ်တၢ်ခွဲးတၢ်ယာ်ဂ့ၤလၢကစၢ်ယွၤအဂီၢ် လၢပကပျဲနုာ်ကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. ကစၢ်ခရံာ်စံးဝဲဒၣ် ပှၤလၢတၢ်ဘှံးသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယိာ်တက့ၢ်ဒီး ယကဒုးအိၣ်ဘှံးသုလီၤ. လၢပတၢ်ကွၢ်ဆၢၣ်မဲာ်ကတီၢ် ပတကြၢးပာ်တၢ်ကမၣ်လၢကစၢ်ယွၤအလိၤဘၣ်. ပကမၤလိန့ၢ်တၢ်မၤလိလၢအမ့ၢ်စီၤယိၤဘးအအိၣ် အတၢ်လဲၤခီဖျိတၢ်ကွၢ်ဆၢၣ်မဲာ် နးထဲလဲၣ်သနာ်က့န့ၣ် အဝဲဒၣ်တပာ်တၢ်ကမၣ်လၢကစၢ်ယွၤအလိၤဘၣ်. လၢခံဒိးန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါအါမးလီၤ. D.L. Moody စံးဝဲဒၣ်ဒ်လဲၣ်, ပျဲကစၢ်ယွၤပၢဆှၢနတၢ်အိၣ်မူတက့ၢ်. အဝဲမၤဝဲသ့အါန့ၢ်နၤတက့ၢ်လီၤ. ပျဲကစၢ်ယွၤပၢဆှၢနတၢ်အိၣ်မူတက့ၢ်. အဝဲမၤဝဲသ့အါန့ၢ်နၤတက့ၢ်လီၤ. မ့ၢ်စဲဃဲးလီၤ. 1 ပ့းတရူးအဆၢဒိၣ် 5 အဆၢဖိ 7, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. အဃိသတးလၢပတၢ်အိၣ်မူပူၤန့ၣ် ပဘၣ်တၢ်ထါပှၤဒ်သိးလုၢ်လၢအပှဲၤဒီးတၢ်သဘံၣ်ဘုၣ်သ့ၣ်တဖၣ်န့ၣ်လီၤ. တၢ်သဘံၣ်ဘုၣ်သ့ၣ်တဖၣ်န့ၣ်လီၤ. ပဝဲပှၤခရံာ်ဖိတဖၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိးနီၤ, တဘျီဘျီဒုး ပတပူၤဖျဲးဒီးတၢ်ကီတၢ်ခဲ, ပတပူၤဖျဲးဒီးတၢ်ကွၢ်ဆၢၣ်မဲာ်နီတဂၤဘၣ်နီၤ. သရၣ်တဂၤန့ၣ် ပှၤတၢ်ကတိၤဖိတဘီန့ၣ်စံးဝဲဒ်လဲၣ်နီၤ, တၢ်စူၤလီၤလၢပှၤအၢပှၤသီဒီးပှၤတီပှၤလိၤအဖီခိၣ်န့ၣ် တၢ်စူၤလီၤဒ်သိးသိးလီၤ. ဘၣ်ဆၣ်ပှၤတီပှၤလိၤအိၣ်ဒီးအသဒၢမုၢ်လီၤ. အဃိသတး ကစၢ်ခရံာ်ကတိၤဒိတၢ်ဘၣ်ဃး ပှၤသူၣ်ဟံၣ်လၢမဲးအခိၣ် ဒီးပှၤသူၣ်ဟံၣ်လၢလၢၢ်အခိၣ်န့ၣ်လီၤ. ကလံၤမုၢ်လီၤ ဒီးတၢ်စူၤလီၤ တၢ်စူၤန့ၣ် လီၤဘၣ်ဝဲဒၣ်ဟံၣ်ခံဖျၢၣ်စလၢာ်ဒ်သိးသိးလီၤ. ဘၣ်ဆၣ်ပှၤလၢအသူၣ်ဟံၣ်လၢမဲးအခိၣ်တဖျၢၣ်န့ၣ်နီၤ အဟံၣ်ဝဲန့ၣ်န့ၣ် လီၤပှီၢ်ကွံာ်ဝဲ. ဘၣ်ဆၣ်မ့မ့ၢ်ဟံၣ်လၢအသူၣ်လီၤသးလၢလၢၢ်အခိၣ်တဖျၢၣ်န့ၣ် တဘၣ်တၢ်နီတမံၤဘၣ်. တၢ်လၢပအဲၣ်ဒိးဟံးန့ၢ်တၢ်မၤလိန့ၣ် ပမ့ၢ်သူၣ်လီၤပတၢ်အိၣ်မူယိာ်ယိာ် ပတၢ်အိၣ်မူလၢကစၢ်ခရံာ်အပူၤ ဂၢၢ်ဂၢၢ်ကျၢၤကျၢၤန့ၣ် ဒ်လဲၣ်ဂ့ၤဒ်လီၢ်ဂ့ၤန့ၣ် ပကအိၣ်ဂၢၢ်ဆိးကျၢၤဝဲဒၣ်န့ၣ်လီၤ. ပှၤလၢအပာ်ဂံၢ်ပာ်ဘါလၢကစၢ်ယွၤဒီး လဲၤခီဖျိတၢ်ကီတၢ်ခဲသ့ၣ်တဖၣ်န့ၣ် မၤနၢၤကွံာ်ဝဲဒၣ်သ့န့ၣ်လီၤ. တဘျီန့ၣ် ထိၣ်ဖိတဘ့ၣ်န့ၣ် အဝဲယူၤဝ့ၤဝီၤလၢတၢ်ဖီခိၣ် ယူၤဝ့ၤဝီၤဝဲအခါအဆၢကတီၢ်န့ၣ် မူခိၣ်စူၤလီၤဖးဒိၣ် ဒီးကလံၤမုၢ်န့ၣ် ဟဲလီၤဝဲဒၣ်သတူၢ်ကလာ်န့ၣ်လီၤ. ထိၣ်ဖိတဘ့ၣ်အံၤန့ၣ် ဖဲအထံၣ်ဘၣ်ကလံၤမုၢ်လီၤဒီးမူခိၣ်စူၤဖးဒိၣ်ဘီန့ၣ် အဝဲကျဲးစၢးယူၤထီၣ်ဆူတၢ်ဖီခိၣ် ယူၤဝဲတန့ၢ်ယူၤတံၢ်အါန့ၣ်လီၤ. ကျဲးစၢးတိဖျိဝဲဒၣ်တၢ်စုတဖၣ် တိဝဲတုၤလၢအဝဲတိဝဲန့ၢ်တဘီန့ၣ် အဝဲထံၣ်ဝဲဒၣ်လၢ မူခိၣ်ဒီးကလံၤန့ၣ်အိၣ်လၢအဖီလာ်န့ၣ်လီၤ. အဃိသတးန့ၣ် လၢတၢ်ကွၢ်ဆၢၣ်မဲာ်ဒ်လဲၣ်ဂ့ၤန့ၣ် ပကမ့ၢ်သကိးကစၢ်အဖိမုၣ်ဖိခွါသ့ၣ်တဖၣ်လၢအတိဖျိသကိး လဲၤတၢ်လၢကစၢ်ယွၤအဂံၢ်ဘါ ဒိးပၢဒိးဆှၢဒိးအးလီၤပသးလၢကစၢ်ယွၤအစုပူၤ ဒီးတၢ်ကီတၢ်ခဲအံၤန့ၣ် ပကဒုးကဲထီၣ်လၢတၢ်ခွဲးတၢ်ယာ်လၢပဂီၢ် တၢ်ဆီၣ်သနံးပှၤအံၤန့ၣ် ပကဒုးကဲထီၣ်စ့ၢ်ကီးအီၤလၢ တၢ်ခွဲးတၢ်ယာ်လၢပဂီၢ် ဒီးအဂၤတဘီန့ၣ် ပကဒုးကဲထီၣ်လၢတၢ်ခွဲးတၢ်ယာ် ဒီးအဂၤတဘီန့ၣ် ပကပျဲကစၢ်ယွၤပၢဆှၢပှၤ လၢပတၢ်အိၣ်မူပူၤ ဒီးကမ့ၢ်တၢ်လၢအဟ့ၣ်ပှၤတၢ်သူၣ်မံသးမုာ်အဒိၣ်ကတၢၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ကလုၢ်ကထါဆိၣ်ဂ့ၤက့ၤ ယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး ပစံးဘျုးဘၣ်က့ၤ ပဝဲၢ်မုၢ်သရၣ်မုၣ်မူဒါ လၢ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤကလုၢ်ကထါ ဒီးဟ့ၣ်ခီဟ့ၣ်နီၤကစၢ်ကလုၢ်ကထါလၢဆၢကတီၢ်နၣ်ရံၣ်ခဲအံၤ တၢ်ဘျုးဒိၣ်မးန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ်ခွါထဲးဖိတယုၢ် လၢပဝဲၢ်မုၢ်သရၣ်မုၣ်မူဒါ ဒီးတံၤဖိသကိးဖိသ့ၣ်တဖၣ်န့ၣ်လီၤ. စၢၤဘါထုကဖၣ် တီတီတနၤ ဒုးတၢ်အီၣ်ဆိသီမၤနၢၤကွံာ် တၢ်လ့ပစီခဲလၢာ်. စးကြၢးမၤဒ်လဲၣ်, လံာ်စီဆှံတဲလၢပှဲၤ, မ့ၢ်ကွၢ်ထံကွၢ်ဆးလၢနၤန့ၣ် အိၣ်ဖျါလီၤတံၢ်, ထီၣ်ကစၢၤဘါထုကဖၣ် တီတီတနၤ, ဒုးတၢ်အီၣ်ဆိသီမၤနၢၤကွံာ် တၢ်လ့ပစီခဲလၢာ်. ဒုးလိာ်ယၤဒီးနၤ ယ့ၣ်ၡူးကစၢ်, သးမုၢ်စီဆှံဟ့ၣ်ယၤ မၤပှဲၤယသး, ကကျဲးစၢးအိၣ်မူတုၤလီၤဂာ်နၤ, စးနတၢ်ဃံလၤ, တၢ်အဲၣ်လၢအအိၣ်ဒီးနၤ, တၢ်တၢ်ဆူးတၢ်ဆါလီၤသးန့ၣ် ဟ့ၣ်သးလၢယၤ, ထီၣ်ကစၢၤဘါထုကဖၣ် တီတီတနၤ, ဒုးတၢ်အီၣ်ဆိသီမၤနၢၤကွံာ် တၢ်လ့ပစီခဲလၢာ်. တၢ်ဘျုးဒိၣ်မးန့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်အဆၢကတီၢ်ဒံးဘၣ်န့ၣ်ဒီး, သးအိၣ်ပာ်ဖျါထီၣ်တၢ်ထုကဖၣ်အဂ့ၢ်အကျိၤ တဆံးတက့ၢ်စ့ၢ်ကီးန့ၣ်လီၤ. တလါညါအံၤ လါဖ့ၤဘြူၤအါရံၤ ဒီးတလါညါ ပအိၣ်ဒီး ပှၤလၢအချုးန့ၢ်န့ၢ်အိၣ်ဖျဲၣ်ဆၢက့ၤသ့ၣ်တဖၣ် အဃိသတးဒီး ပဝဲကိးဂၤဒဲးစ့ၢ်ကီး လၢသးတဖျၢၣ် ပကသးခုဃုာ်ဒီးအဝဲဒၣ်သ့ၣ်တဖၣ် ဒီးလၢတၢ်ထုကဖၣ်အဆၢကတီၢ်ခဲကနံၣ်န့ၣ်လီၤ. ပကသ့ၣ်နီၣ်ဘါထုကဖၣ် ဒီးဆၢဂ့ၤဆၢဝါလၢအဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပဒီပုၢ်ဝဲၢ် ပပုၢ်ဒ့ခွါ ရံနံယဲမီၣ် လၢအမ့ၢ်ဝဲဒၣ် ပှၤပၢၤလီၢ်ဆ့ၣ်နီၤခံ တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံ အလံၤခွါဖိ, သရၣ်မုၣ်ဟဲဆၢ ညါစံၣ်လၤဟဲမိၢ်, သရၣ်မုၣ်စ့ယိၤမူ လၢအမ့ၢ်ဝဲဒၣ်ပညါစံၣ်လၤဟဲမိၢ်အဖိမုၣ်, စီၤဘျဲၣ်စ့မူ တၢ်ကွံကွံ, ညါစၢ်လီၤအဲၣ်ထူမိၢ်, ပဝဲၢ်ခွါကိးစၢ်လီၤအဲၣ်ထူ, စီၤကတီၢ်စ့, စီၤကဲဖရံစ့ လၢအမ့ၢ်ဝဲဒၣ် ပသရၣ်မုၣ်အဲစတၢၣ်စ့အဖိခွါ, ဒီးတကးဒံးဘၣ် ပဝဲၢ်ခွါဒိၣ်စိ လၢအမ့ၢ်ဝဲဒၣ်မးကျိၤအဝၤသးဘိ, နီၢ်ဘီၣ်အဖိခွါ အမံၤဒုးယတသ့ၣ်ညါဘၣ်, ခဲ ဆၣ်ဒိၣ်စ့, Caroline အဖိခွါ, မးကနဲ, ပှၤသ့ၣ်တဖၣ်အံၤ, ဒီးဒ်န့ၣ်အသိး ပပုၢ်ဒ့မုၣ်သရၣ်မုၣ်မူအဲၣ်စ့ လၢအမ့ၢ်ဝဲဒၣ်မၤဒါအဖိဒိၣ်မုၣ်, နီၢ်ဟ့ၣ်န့ၢ်သါဖီ, ပဒီပုၢ်ဝဲၢ်မုၣ်န့ၢ်ဘျုးဖီအဖိမုၣ် လၢအမ့ၢ်ဝဲဒၣ် Unite စံၣ်ထူ အဝဲဒုးဝံၤလံ, ဒီးပဒီပုၢ်ဝဲၢ်မုၣ်ရ့လ့ၣ်ဖီ, ပဒီပုၢ်ဝဲၢ်မုၣ်ဆၢဒိၣ်ဖီသ့ၣ်တဖၣ်, ဒီးပှၤအဂုၤအဂၤသ့ၣ်တဖၣ်လၢချုးန့ၢ်ဘၣ်န့ၢ်အိၣ်ဖျဲၣ်ဆၢက့ၤ လၢပတသ့ၣ်ညါအကျါအိၣ်အါမးဒံး, အဃိသတးန့ၣ်ဒီး ပကဘါထုကဖၣ်ဆၢဂ့ၤဆၢဝါ ဒီးစံးဘျုးက့ၤကစၢ်ယွၤ လၢချုးန့ၢ်ဘၣ်န့ၢ်အိၣ်ဖျဲၣ်ဆၢက့ၤ, ဒ်န့ၣ်အသိးပအိၣ်စ့ၢ်ကီးဒီး မိၢ်လၢအအိၣ်ဒီးအဟုးအသးသ့ၣ်တဖၣ်အကျါ တနီၤလၢပသ့ၣ်ညါလီၤ. ပတသ့ၣ်ညါလၢပလုၢ်တချုးသ့ၣ်တဖၣ်အိၣ်အါမး, သးအိၣ်ပာ်ဖျါထီၣ်စှၤဂၤန့ၣ်လီၤ. ပပုၢ်ဒ့မုၣ်သရၣ်မုၣ်ဆၣ်ဒါဖီ, ပပုၢ်ဒ့မုၣ်နီၢ်ဂီၤဂီၤဖီ, ပပုၢ်ဒ့မုၣ်နီၢ် Crazy ဖီ, ပဝဲၢ်မုၣ်မးကနဲ, ဒီးပဒီပုၢ်ဝဲၢ်မုၣ်နီၢ်ဟဲမုၣ် လၢအမ့ၢ်ဝဲဒၣ်ညါ Spring မိၢ်အဒဲးမုၣ်, ပဒီပုၢ်ဝဲၢ်မုၣ် Victoria လၢအိၣ်လၢထံဂၤကီၢ်ဂၤလၢ USA လၢအမ့ၢ်ဝဲဒၣ်ပညါဆၣ်ဖီအဖိမုၣ်န့ၣ်လီၤ. ပှၤသ့ၣ်တဖၣ်အံၤအဂီၢ်စ့ၢ်ကီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါတဘျီဘၣ်တဘျီစုာ်စုာ် လၢတၢ်ထုကဖၣ်သကွံာ်ညါအဆၢကတီၢ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပတံၤသရၣ်စ့န့ၣ် ဒီးဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် ဒီးတၢ်ပာ်လီၤက့ၤ ပတံၤသရၣ်စ့န့ၣ် ဒဲဟီၣ်ခိၣ် ကဘၣ်တၢ်မၤအီၤဖဲ မုၢ်ထူၣ် ဟါ 2 နၣ်ရံၣ်အဆၢကတီၢ် ပှဲၤကိးဂၤဒဲး ပကလဲၤဒီးပာ်ဖျါထီၣ် ပတၢ်အဲၣ် ပတၢ်သူၣ်အုးသးအုး လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် မ့ၢ်ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပသ့ၣ်နီၣ်ဘါထုကဖၣ်စ့ၢ်ကီးဒံး ပှၤဆူးပှၤဆါ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးသ့ၣ်တဖၣ်အဒိၣ်ကတၢၢ် လၢပထံပကီၢ်အဂီၢ်, ခိၣ်နၢ်သ့ၣ်တဖၣ်အဂီၢ်, ထံဖိကီၢ်ဖိကိးဂၤဒဲးအဂီၢ်, တၢ်ဖံးတၢ်မၤခဲလၢာ်ခဲဆ့သ့ၣ်တဖၣ်အံၤ ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး ဖဲလၢပဒိးအးလီၤလၢကစၢ်ယွၤဝံၤလံဆၢကတီၢ်န့ၣ်ဒီး ကစၢ်ယွၤကသူၣ်ကျဲၤက့ၤတၢ်လၢပတထံၣ်တုၤကွၢ်ဖျါသ့ၣ်ညါဘၣ်န့ၣ်လီၤ. မုၢ်နံၤတဖၣ်ဒုးမ့ၢ်အၢသီလီၤ. ကဲထီၣ်ပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်သ့ၣ်ညါနၢ်ပၢၢ်တက့ၢ်အသိးန့ၣ်ဒီး တနံၤညါအံၤ ချုးကျဲၤလၢတၢ်ထုကဖၣ် ပကသးဝံၣ်တၢ်ထုကဖၣ်အတၢ်သးဝံၣ်ဖိထဲတဆၢ မ့ၢ်ဝံၤဒီးလၢသးတဖျၢၣ်ဃီ ပကဘါထုကဖၣ်သကိးတၢ်, ဒီးပှၤလၢကဘါထုကဖၣ်တၢ်လၢလၢပှဲၤပှဲၤလၢဆၢကတီၢ်နၣ်ရံၣ်ခဲန့ၣ် ကမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်မူခုၣ်န့ၣ်လီၤ. အဃိသတးန့ၣ်ဒီး အဝဲဒၣ်ဘါထုကဖၣ်တၢ်မ့ၢ်ဝံၤ ပကသးဝံၣ်ဆီၣ်ထွဲလၢဒိကနၣ်စၢ်ဧၢ မ့ၢ်ဝံၤဒီး ပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ်အဲၣ်လီၤလါ ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤလီၤ, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ် ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်, ဒီးကမၤစၢၤနၤလီၤ. တဟ့ၣ်ဟူးဝးပှၤတီပှၤလိၤန့ၣ်နီတစုဘၣ်. ထါစံးထီၣ်ပတြၢၤ 55 အဆၢဖိ 22, ဃ့ဘါထုကဖၣ်လၢသးတဖျၢၣ်ဃီ, လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ် ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. တၢ်မၤတံာ်တာ်ပှၤလၢကျဲအါဘိဘၣ်ဆၣ်ဒီး ပတၢ်ရ့လိာ်မုာ်လိာ်ဘၣ်ပသးဒီးနၤန့ၣ် တၢ်မၤတံာ်တာ်ပှၤတသ့ဘၣ်. ပဒိးန့ၢ်ဘၣ်တၢ်ခွဲးတၢ်ယာ် လၢလၢပှဲၤပှဲၤ, ပဒိးန့ၢ်ဘၣ်တၢ်သဘျ့လၢပရ့လိာ်မုာ်လိာ်ဘၣ်ပသးဒီးနၤ ခီဖျိလၢပတၢ်ဘူၣ်ထီၣ်ဘါထီၣ်နၤ, ပနၢ်ဟူဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးပဃ့သကွံၢ်ကညးထီၣ်ဘၣ်ဒံးတၢ်လၢနၤအဃိ တၢ်ဘျုးဒိၣ်မးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအစိၤစိၤအဃၣ်ဃၣ်န့ၣ်တက့ၢ်. ပစံးဘျုးနၤလၢတနံၤညါအံၤ ပနၢ်ဟူဘၣ်နကလုၢ်ကထါ လၢအမၤအကဲထီၣ်သးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်, လၢပတၢ်ကွၢ်ဆၢၣ်မဲာ်အိၣ်ဝဲဒၣ်အကလုာ်ကလုာ် ဘၣ်ဆၣ်ဒီးနအိၣ်ဒီးပှၤလီၤ. တဘျီတခီၣ်ပအိၣ်ဒီးတၢ်ကိၢ်တၢ်ဂီၤ, ပအိၣ်ဒီးတၢ်ဆူးတၢ်ဆါ, ပအိၣ်ဒီးတၢ်တြီမၤတံာ်တာ်အကလုာ်ကလုာ်လၢပတၢ်ရ့ဒီးနၤ, ဘၣ်ဆၣ်ဒီးပၢ်သးဘိယွၤဧၢ, နမ့ၢ်ကစၢ်လၢအဲၣ်ပှၤထီဘိ, ဒီးအိၣ်ဒီးပှၤထီဘိလၢပတၢ်အိၣ်မူပူၤအဃိ, မ့ၢ်တၢ်ဆိၣ်ဂ့ၤလၢပဝဲပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤက့ၤ တနံၤညါအံၤ ပမ့ၢ်ကွၢ်လၢပခိၣ်ပဃၢၤဒုန့ၣ် ကအိၣ်ထဲလီၤတၢ်ကိၢ်တၢ်ဂီၤလီၤ. ဘၣ်ဆၣ်ဒီးပကမ့ၢ်ပှၤသ့ၣ်တဖၣ်လၢအပာ်လီၤကစၢ်လၢအမဲာ်ညါတထံၣ်ဃီ, ပသု ပတၢ်ကီတၢ်ခဲသ့ၣ်တဖၣ် သုတကဲထီၣ်ပကစၢ်တဂ့ၤ. မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢပာ်ကစၢ်လၢနီၣ်ဂံၢ်တၢ, ဒီးဟ့ၣ်လီၤအးလီၤပတၢ်အိၣ်မူလၢလၢာ်ဆ့ဆ့, ပျဲကစၢ်လဲၤတၢ်ဒီးပှၤအဃိသတးဒီး တၢ်လဲၤခီဖျိကွၢ်ဆၢၣ်မဲာ်မ့ၢ်အိၣ်ဘၣ်ဆၣ်ဒီး ပကမ့ၢ်ပှၤလၢအမၤနၢၤတၢ်သပှၢ်အဃိတၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, တနံၤညါအံၤ တဂီၤညါအံၤ ပဟဲက့ၤဃီၤဆူနခီၣ်ထံးမဲာ်ညါ လၢတၢ်ဃ့သကွံၢ်ကညးထီၣ်တၢ်ဆူနအိၣ် လၢတၢ်ဂ့ၢ်အကလုာ်ကလုာ်အဖီခိၣ်န့ၣ် အဆိ ပျၢ်လၢ်ဘၣ်ယတၢ်ဂံၢ်စၢ်ဘါစၢ် ယတၢ်တကြၢးတဘၣ် လၢကတြီဆၢကစၢ်တၢ်ဆိၣ်ဂ့ၤအကျဲသ့ၣ်တဖၣ် သိၣ်လိယၤ ဒ်သိးယကဃ့တၢ်ဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. တလါညါအံၤ ပအိၣ်ဒီး ပဒီပုၢ်ဝဲၢ်သ့ၣ်တဖၣ် လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ်ဝဲဒၣ်အါမး စးထီၣ်လၢလါ February 1 သီ ဒီးတုၤလၢလါ February 28 သီ ပအိၣ်ဒီးပဒီပုၢ်ဝဲၢ်ဖိမုၣ်ဖိခွါသ့ၣ်တဖၣ် လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ပစံးဘျုးနၤလၢနဆိၣ်ဂ့ၤက့ၤအဝဲသ့ၣ်န့ၣ်လီၤ. ဒ်အမ့ၢ် မၤဟဲဆၢမ့ၢ်ဂ့ၤ, Rainier မီၣ်မ့ၢ်ဂ့ၤ, တၢ်ကွံကွံမ့ၢ်ဂ့ၤ, ဒီးပုၢ်ဒ့မုၣ်ရ့လ့ၣ်ဖီမ့ၢ်ဂ့ၤ, ဒီးဆၢဒိၣ်ဖီမ့ၢ်ဂ့ၤ, ဒ်န့ၣ်အသိး နီၢ်ကနဲမ့ၢ်ဂ့ၤ, ဒီး ခဲလၢာ်အမံၤဒ်န့ၣ် ပတိၢ်နီၣ်အီၤတဘၣ်လၢၤဘၣ်. ပၢ်သးဘိယွၤ နသ့ၣ်ညါအဝဲသ့ၣ်ခဲလၢာ်လီၤ. နဆိၣ်ဂ့ၤတ့ၢ်အဝဲသ့ၣ်လၢအတၢ်အိၣ်မူပူၤ, ဒီးနဒုးလဲၤခီဖျိအီၤမုၢ်နံၤမုၢ်သီသ့ၣ်တဖၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အသိးန့ၣ် အဝဲသ့ၣ်အတၢ်အိၣ်မူခါဆူညါ ကဒိးန့ၢ်ဘၣ်ဒံး တၢ်သူၣ်ခုတၢ်သးခုတၢ်သးမုာ်လၢအတၢ်အိၣ်မူပူၤ, ဒီးအတၢ်ဖံးအီၣ်မၤအီၣ်အတၢ်အိၣ်တၢ်ဆိးခဲလၢာ်န့ၣ် ကဘၣ်ဘျီးဘၣ်ဒါဘၣ်ဘျုးဘၣ်ဆိၣ်ဂ့ၤကဲထီၣ်လိၣ်ထီၣ်, ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤဘၣ်ဒံးနၤအါန့ၢ်ဒံးအလီၢ်ကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ကစၢ်ကဆိၣ်ဂ့ၤက့ၤအတၢ်အိၣ်မူခါဆူညါ, ဒီးတၢ်လၢကမၤဝဲတမံၤလၢ်လၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မးသ့ၣ်တဖၣ်န့ၣ်လီၤ. အတံၤသရၣ်စ့န့ၣ် အဖိမုၣ်ဖိခွါလံၤပီၤသ့ၣ်တဖၣ်လၢအိၣ်လီၤတဲာ် ခီဖျိလၢတၢ်လီၤမၢ်ဖးဒိၣ်စ့ၢ်ကီးအဝဲသ့ၣ် ယွၤကမၤပှဲၤက့ၤတၢ်လၢအလိၣ်ဒီးအဝဲသ့ၣ်, ဟ့ၣ်အဝဲသ့ၣ်သးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကပလၢၢ်ဘၣ်ကစၢ်တၢ်အဲၣ် လၢအဝဲသ့ၣ်အတၢ်အိၣ်မူပူၤ, ဒီးအဝဲသ့ၣ် ကဒိးန့ၢ်ဘၣ်က့ၤတၢ်သူၣ်ခုသးခုတၢ်သူၣ်မံသးမုာ်ကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ဟါ 2 နၣ်ရံၣ်ဆၢကတီၢ်အိၣ်စ့ၢ်ကီးဒီးတၢ်ဆှၢလီၤက့ၤ ဒဲဟီၣ်ခိၣ်စ့ၢ်ကီးအတၢ်ရဲၣ်တၢ်ကျဲၤခဲလၢာ် ကဘၣ်ဘျီးဘၣ်ဒါဘၣ်လီၢ်ဘၣ်စး ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်တၢ်တြီမၤတံာ်တာ်အကလုာ်ကလုာ်အီၤန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဘၣ်က့ၤ ပတံၤအဲၣ်ထံကီၢ်ပၢ်ညါအဲၣ်ထံကီၢ်မိၢ်ဒီးနီၢ်မိၢ် ဒီးအဖိသၢဂၤ ခီဖျိလၢ ဝၤသးဘိဖိခွါ ပာ်တ့ၢ်ဒဲဟီၣ်ခိၣ် ဒီးတၢ်လီၤမၢ်သ့ၣ်တဖၣ်အံၤန့ၣ် ကကဲထီၣ်တၢ်သူၣ်အုးသးအုးလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်ဒီးပၢ်သးဘိယွၤကမၤပှဲၤက့ၤအဝဲသ့ၣ် လၢပၢ်သးဘိယွၤအတၢ်အဲၣ် ဒီးဟ့ၣ်က့ၤအီၤတၢ်သးခုတၢ်သးမုာ်တၢ်သးမံ ဒီးအဝဲသ့ၣ်ခဲအံၤဆၢကတီၢ်ဒၣ်လဲာ် ခီဖျိလၢတၢ်လဲၤတၢ်က့ၤ တၢ်ဆၢကတီၢ်တၢ်အိၣ်သးအဃိသတးဒီး အစိာ်ဒၣ်လဲာ်န့ၣ် ထံၣ်လိာ် လဲၤထံၣ်ဝဲတသ့ဘၣ်. အဃိသတးန့ၣ် လၢကုၢ်ပူၤပှၢ်ပူၤ တၢ်ပာ်လီၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤခဲလၢာ်စ့ၢ်ကီး ကလဲၤသးလၢအဂ့ၢ်အဝီအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤတံၤအဲၣ်ထံကီၢ်ပၢ်နီၢ်ကစၢ်ဒၣ်ဝဲ အဝဲစ့ၢ်ကီး အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤန့ၣ်လီၤ. ပၢ်သးဘိယွၤဧၢ, ဟ့ၣ်ဆူၣ်ထီၣ်က့ၤအဂံၢ်အဘါန့ၣ်တက့ၢ်. ဒီးကသံၣ်ကသီတၢ်အီၣ်တၢ်အီလၢအစူးကါဝဲတမံၤလၢ်လၢ်န့ၣ် ကဘၣ်လီၢ်ဘၣ်စးက့ၤဒီးသွံၣ်ထံကလံၤသီၣ် ကအိၣ်ဆူၣ်အိၣ်ချ့ဒ်မ့ၢ်ပၢ် လၢအဆၢထၢၣ်တ့ၢ်လံလၢဟံၣ်ဖိဃီဖိသ့ၣ်တဖၣ်အဂီၢ်အသိး အဝဲကဒိးန့ၢ်ဒံးတၢ်သးခုတၢ်သးမုာ် ဒီးကဲထီၣ်ဘၣ်ဒံးတၢ်သန့ၤလၢဖိလံၤသ့ၣ်တဖၣ်အဂီၢ်ကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးပထံကီၢ်တဘ့ၣ်ညါအံၤ ဆၢကတီၢ်ခဲအံၤဒုးအိၣ်ဒီး တၢ်သဘံၣ်ဘုၣ်သ့ၣ်တဖၣ်အကလုာ်ကလုာ်န့ၣ်လီၤ. ဘၣ်ဆၣ်ဒီးပၢ်သးဘိယွၤပအးလီၤလၢနစုပူၤန့ၣ်လီၤ. ထံကီၢ်ခိၣ်နၢ်သ့ၣ်တဖၣ်န့ၣ် မ့ၢ်ဒၣ်ကစၢ်ပာ်လီၤန့ၢ်ပှၤလီၤ. အဃိသတးန့ၣ် ကစၢ်ကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲးန့ၣ်တက့ၢ်. ဒီးထံကီၢ်ခိၣ်နၢ်လၢအဟံးန့ၢ်တၢ်စိတၢ်ကမီၤခဲအံၤသ့ၣ်တဖၣ်စ့ၢ်ကီးန့ၣ် တၢ်ကူၣ်ထီၣ်ဖးလီၤလၢအအၢသီသ့ၣ်တဖၣ် တၢ်ဆိကမိၣ်ဆၢကမးလၢအတဂ့ၤသ့ၣ်တဖၣ်န့ၣ် နကဆီတလဲကွံာ်အီၤ ဒီးဃၣ်လိာ်က့ၤအီၤ ဒီးအဝဲသ့ၣ်စ့ၢ်ကီးန့ၣ် ကမ့ၢ်ပှၤသ့ၣ်တဖၣ်လၢအသ့ၣ်ညါက့ၤထံဖိကီၢ်ဖိအတၢ်လိၣ်, ထံဖိကီၢ်ဖိအတၢ်အိၣ်သး, ဒီးကမ့ၢ်ပှၤသ့ၣ်တဖၣ်လၢအမၤက့ၤတၢ် လၢထံဖိကီၢ်ဖိအဂီၢ်, လၢတၢ်သူၣ်တီသးလိၤအပူၤ, လၢတၢ်အဲၣ်တၢ်သးအိၣ်လၢလၢပှဲၤပှဲၤအပူၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ခီဖျိလၢတၢ်သဘံၣ်ဘုၣ်အဃိသတးဒီး လၢတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကဲထီၣ်တၢ်ကီတၢ်ခဲန့ၣ်လီၤ. လၢကသံၣ်ဒၢသ့ၣ်တဖၣ် လၢတၢ်ဆါဟံၣ်တၢ်ဆါဒၢသ့ၣ်တဖၣ် ခီဖျိလၢကသံၣ်သရၣ်သရၣ်မုၣ်သ့ၣ်တဖၣ် တလၢတလီၢ်လၢၤဘၣ်အဃိ ကဲထီၣ်တၢ်ကီတၢ်ခဲလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးအဃိ ပၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤ ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး အိၣ်လၢတၢ်ဆါဟံၣ်မ့ၢ်ဂ့ၤ တၢ်ဆါဒၢသ့ၣ်တဖၣ်မ့ၢ်ဂ့ၤန့ၣ်တက့ၢ်. လီၤဆီဆီပှၤလၢဘၣ်ကွၢ်ဆၢၣ်မဲာ် COVID-19 တၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. အဝဲသ့ၣ် ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ခီဖျိလၢနၤ, ဒီးအဝဲသ့ၣ်ကပှဲၤက့ၤဒီးတၢ်သ့စံးဘျုးက့ၤနၤတကးဒံးဘၣ် ပှၤလၢအဘၣ်နုာ်လီၤလၢ quarantine အပူၤသ့ၣ်တဖၣ်စ့ၢ်ကီး ပၢ်သးဘိယွၤကဆိၣ်ဂ့ၤအီၤ ဒီးကဒိးန့ၢ်ဘၣ်တၢ်အဆၢလၢအဂ့ၤ ဒီးအဝဲသ့ၣ် ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါက့ၤကိးဒံနီၢ်ဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. ပုၢ်ဒ့မုၣ်န့ၣ်ဝ့ၢ်ဝ့ၢ် ပသ့ၣ်နီၣ်ဆၢဂ့ၤဆၢဝါက့ၤအီၤ, အဝဲ ခဲအံၤဘၣ်အိၣ်လၢ quarantine အပူၤ, ပၢ် တၢ်လီၤမၢ်လၢအမ့ၢ်ဝဲဒၣ်ပၢ်တအိၣ်လၢၤဘၣ်ဆၣ်ဒီး အဝဲကဒိးန့ၢ်ဘၣ်သးတၢ်ဃူတၢ်မုာ် ခီဖျိလၢနၤလၢလၢပှဲၤပှဲၤကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးပှၤလၢအဘၣ်ဆူးဘၣ်ဆါသ့ၣ်တဖၣ်န့ၣ်တက့ၢ်. အိၣ်ဝဲဒၣ်အါမးန့ၣ်လီၤ. ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အကလုာ်ကလုာ်န့ၣ်လီၤ. တနီၤဘၣ်ဆူးဘၣ်ဆါလၢ cancer တၢ်ဆူးတၢ်ဆါ, တနီၤဒုး ကူစါယါဘျါအသးဝံၤလံ, ဘၣ်ဆၣ်ဒီး ဘၣ်မၤဒံး follow up သ့ၣ်တဖၣ်, ဘၣ်ဒိးပၠးဒံးအသးသ့ၣ်တဖၣ်, ဘၣ်စဲးဒံးအသးသ့ၣ်တဖၣ်, ဘၣ်အီကသံၣ်ကသီသ့ၣ်တဖၣ်အိၣ်ဝဲ, ပၢ်သးဘိယွၤကဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး ပှၤလၢဘၣ်တြီကသံၣ်အဖၢမုၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. သရၣ်ဒိၣ်ထံမူအဖိမုၣ်ဆံးမ့ၢ်ဂ့ၤ, ဒ်န့ၣ်အသိး ပနၢ်ဟူဘၣ်လၢပသရၣ်မုၣ်မုၢ်တြီၤ အဝဲစ့ၢ်ကီးခဲအံၤ ဘၣ်အိၣ်အတၢ်ဆါအလၢဒိၣ်ဝဲဒၣ် ဒီးအဝဲတြီကသံၣ် ဒီးထီဘိပသ့ၣ်ညါဘၣ်လၢအဝဲတဲဝဲဒၣ်လၢ သးမူဒၣ်လၢတၢ်ထုကဖၣ်အဃိ ပၢ်သးဘိယွၤဧၢ, ပနာ်သပှၢ်ကတၢၢ်လၢတၢ်ထုကဖၣ် မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤသ့, အဃိဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးဟ့ၣ်အီၤသးခီၣ်ရှ့ၣ်, ဟ့ၣ်အီၤတၢ်သးခု, ဒီးတၢ်လဲၤခီဖျိသ့ၣ်တဖၣ်, တၢ်လၢအကီခဲသ့ၣ်တဖၣ် သုတတူၢ်ဘၣ်ခီၣ်ဘၣ်ဝဲတဂ့ၤအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပတံၤသ့ၣ်ခိၣ်မဲာ်သၣ်မ့ၢ်ဂ့ၤ, ဒ်န့ၣ်အသိး ပတံၤသရၣ်မံဆွ့ၤစ့ၢ်ကီး ပသ့ၣ်ညါဘၣ်လၢခဲအံၤအတၢ်ကိးညၣ်လီၤတစဲးလံ, ပစံးဘျုးက့ၤနၤန့ၣ်လီၤ. ဒ်န့ၣ်အသိးပတံၤမီၢ်ဆၣ်ပၢစ့ၢ်ကီး အဝဲအခဲအံၤဘၣ်ကွၢ်ဆၢၣ်မဲာ်ဒီး သူၣ် cancer ဒီးသရၣ်မုၣ် Esther သ့ၣ်တဖၣ် အဝဲသ့ၣ်ဒုး ပှၤကွဲးအီၤတန့ၢ်ဘၣ် ဒီးဘၣ်ဖၠါဒၣ်ကသံၣ်လီၤ. အဃိသတးန့ၣ် ပၢ်သးဘိယွၤကအိၣ်စ့ၢ်ကီးဒီးအဝဲသ့ၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါဒ်မ့ၢ် တံၤကွဲၤဒိၣ်လၢအမဲာ်ချံ cancer မ့ၢ်ဂ့ၤ, ဒ်န့ၣ်အသိး လၢကဲဒိၣ်မ့ၢ်ဂ့ၤ, ဒီးပဒီပုၢ်ဝဲၢ်တနီၤလၢပယၢၤထီၣ်အမံၤတဘၣ်ဘၣ်, ပဒီပုၢ်ဝဲၢ်စီၤဝင်းမ့ၢ်ဂ့ၤ ဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲးန့ၣ်လီၤ. ပှၤကညီအမဲာ်ဒုးတၢ်ဆါသ့ၣ်တဖၣ်အံၤ ဘျါက့ၤဝဲတသ့ဘၣ် ဘၣ်ဆၣ်ဒီး တၢ်တသ့ဒီးကစၢ်န့ၣ်တအိၣ်ဘၣ် ပနာ်သပှၢ်ကတၢၢ်လီၤ. ကစၢ်ကမၤတၢ်လီၤလးလၢပဒီပုၢ်ဝဲၢ်ကိးဒံနီၢ်ဂၤဒဲးလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆါတမံၤအံၤ, ဒီးအဝဲသ့ၣ်ကအိၣ်ဆူၣ်အိၣ်ချ့ကဲထီၣ်ဘၣ်ပှၤအုၣ်သးလၢနဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢဆံၣ်ဆၢသ့ၣ်တဖၣ်စ့ၢ်ကီးန့ၣ်တက့ၢ်. သ့ၣ်နီၣ်ဘၣ်က့ၤ ပသရၣ်ဒိၣ်ယိၤသးမ့ၢ်ဂ့ၤ, ပသရၣ်ဒိၣ်ပနါတိၢ်မ့ၢ်ဂ့ၤ, သရၣ်ဒိၣ်လၢၢ်ကစၢၢ်ထူမ့ၢ်ဂ့ၤ, ပတံၤသရၣ်ဒိၣ်ပီလူးထူသ့ၣ်တဖၣ်မ့ၢ်ဂ့ၤ, ဒီးညါအံၤတလးမိၢ် အညါဆၣ်လီၤအဲၣ်ထူမိၢ်, တံၤဝီလ့ထၢၣ်ပၢ်, တံၤအကီၢ်မူပၢ်, ဒီးမူယဲၢ်ထူအဝၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး မိၢ်ထူထူပၢ်မၤကူသ့ၣ်တဖၣ်, ဒီးညါစ့သးအဝၤသးဘိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆါတမံၤအံၤမ့ၢ်ဂ့ၤ, ပၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲး, အဝဲသ့ၣ်ကဘၣ်ကတဲာ်ကတီၤသးလၢတၢ်အီၣ်တၢ်အီသ့ၣ်တဖၣ်အဖီခိၣ်စ့ၢ်ကီး, တၢ်လၢအီၣ်ဝဲတမံၤဘၣ်တမံၤ ကပူၤဖျဲးဒီးတၢ်စုၣ်တၢ်ပျၢ် ကဘၣ်လီၢ်ဘၣ်စးဒီးသွံၣ်ထံကလံၤသီၣ်ဂီၤကိးမံၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢဘၣ်သ့ကလ့ၢ် ပုၢ်ဒ့မုၣ်ဆံးစၢ်ဖီခိၣ်န့ၣ်ဖီ ဒ်န့ၣ်တံၤမူဒံးမ့ၢ်ဂ့ၤ, ဒီးပတံၤဆၣ်စ့လၢကလ့ၢ်ပူၤအိၣ်ဒီးလၢၢ်မ့ၢ်ဂ့ၤ, ဒီးဖံစ့လၢအကလ့ၢ်တဂ့ၤစ့ၢ်ကီးန့ၣ် ပၢ်သးဘိယွၤကဆိၣ်ဂ့ၤ ဒီးမၤဘူၣ်မၤဘျါက့ၤအီၤဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤစ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီး သဒံပူၤအိၣ်ဒီးလၢၢ် ဒ်အမ့ၢ် ဒီပုၢ်ဝဲၢ်တၢ်မျၢ်ပှဲၤမူ, ဒ်န့ၣ်အသိး ဒီပုၢ်ဝဲၢ်ကလ့ဒီးနီၢ်မတၤသ့ၣ်တဖၣ် အဝဲသ့ၣ်အိၣ်စ့ၢ်ကီးဒီးဘံၣ်ပိ, ဒီးသရၣ်မုၣ်ဆၢန့ၣ်ဂ့ၤစ့ၢ်ကီးအိၣ်ဒီးဘံၣ်ပိ, ဆိၣ်ဂ့ၤဘၣ်က့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးပုၢ်ဒ့မုၣ်အံၣ်ကိၣ် အဝဲမဟါက တသီခံသီန့ၣ် ဘၣ်လဲၤယူၤလီၤပာ် ခီဖျိလၢအစၢ်အဲၣ်န့ၣ်လီၤ. ပၢ်သးဘိယွၤဆိၣ်ဂ့ၤဘၣ်က့ၤအီၤ, ဒီးနကကတဲာ်ကတီၤက့ၤတၢ်လၢအဂီၢ်ခဲလၢာ်လၢတၢ်ကူစါယါဘျါအဖီခိၣ်, ဒီးတၢ်လၢအီၣ်ဝဲအီဝဲခဲလၢာ်န့ၣ် ကဘၣ်လီၢ်ဘၣ်စး, ဒီးအတၢ်ဆူးတၢ်ဆါ, ဒီးကအိၣ်ဆူၣ်အိၣ်ချ့ဘူၣ်က့ၤဘျါက့ၤဝဲ ကမၤလၤကပီၤဘၣ်က့ၤနၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤမၤစၢၤဘၣ်စ့ၢ်ကီးပှၤလၢဘၣ်အိၣ်လၢလီၢ်မံခိၣ် ပဝဲသ့ၣ်တဖၣ်န့ၣ် ပဟးထီၣ်က့ၤလီၤကဲ အဝဲသ့ၣ်တဖၣ်အီၤဒုးဘၣ်အိၣ်ဒၣ်လၢအလီၢ်လီၤ. ပၢ်သးဘိယွၤဆိၣ်ဂ့ၤဘၣ်က့ၤ ပတံၤဖးဝ့ၢ်ဖိမ့ၢ်ဂ့ၤ, အညါ design ထူမိၢ်, ဒ်န့ၣ်အသိး မါဘီလ့ၣ်, မါဖီနၢမူ ဒီးပဒီပုၢ်ဝဲၢ်ခွါကဲကဲ, ဒီးပတံၤအဲၣ်လဝဲမ့ၢ်ဂ့ၤ, ဒီး ခူၣ်မုၣ်ဖီအဖု, ဒ်န့ၣ်အသိး ဒီး ဒီးပှၤအဂုၤအဂၤလၢဘၣ်အိၣ်လၢလီၢ်မံခိၣ် ဒ်သိးအံၤသ့ၣ်တဖၣ်စ့ၢ်ကီး ပၢ်သးဘိယွၤအစိကမီၤကမၤတၢ်လၢအဝဲသ့ၣ်အဂီၢ်, ဒီးအဝဲသ့ၣ်ဟးထီၣ်က့ၤလီၤကသ့က့ၤဝဲအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် မိၢ်လၢအိၣ်ဒီးဟုးဒီးသးသ့ၣ်တဖၣ်န့ၣ်လီၤ. မဟါကပသ့ၣ်ညါဘၣ်လၢပုၢ်ဒ့မုၣ် လါပှဲၤဖီ အဝဲဒုးဆံးစၢ်ဘၣ်ဝဲဂ့ၤဂ့ၤဘၣ်ဘၣ်လံ, ဘၣ်ဆၣ်ဒီးဖိခံဂၤဒုးတကဲဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပၢ်သးဘိယွၤကဟ့ၣ်က့ၤအီၤသးအတၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်တက့ၢ်. အဝဲစ့ၢ်ကီးဘၣ်အီဝဲဒၣ် cancer အကသံၣ်လီၤ. အဃိသတးန့ၣ် ကသံၣ်သ့ၣ်တဖၣ်အံၤ ကဲထီၣ်စ့ၢ်ကီး တၢ်ကီတၢ်ခဲ လၢပနီၢ်ခိက့ၢ်ဂီၤအဂုၤအဂၤသ့ၣ်တဖၣ်အဂီၢ်စ့ၢ်ကီးအဃိ ပၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤအဝဲ လၢတၢ်လဲၤခီဖျိကွၢ်ဆၢၣ်မဲာ်လၢတၢ်ဆူးတၢ်ဆါတမံၤအဖီခိၣ်န့ၣ် အဝဲကဟ့ၣ်လီၤအးလီၤလၢနစုပူၤ ဒီးကဒိးန့ၢ်ဘၣ်က့ၤသးအတၢ်ဃူတၢ်မုာ် ဒီးနကမၤဘူၣ်မၤဘျါက့ၤအီၤလီၤလီၤလးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်က့ၤမိၢ်လၢအိၣ်ဒီးဟုးသးဒ်မ့ၢ် ဒီပုၢ်ဝဲၢ် ပုၢ်ဒ့မုၣ်နီၢ်ကနဲ ဒီးဖိမုၣ်ဂီၤဖီမ့ၢ်ဂ့ၤ, ခရံာ်စံဖီမ့ၢ်ဂ့ၤ, ဒ်န့ၣ်အသိး သရၣ်မုၣ်စၢ်ဒါဖီ, သရၣ်မုၣ်နိၣ်ရ့, ဒီး Victoria လၢအမဲရကၤမ့ၢ်ဂ့ၤ, ဒီး မၤဖဲစ့မ့ၢ်ဂ့ၤ, ဒ်န့ၣ်အသိး ဖံဝဲကၠံအဖိမုၣ်မ့ၢ်ဂ့ၤ, ဒီးမိၢ်လၢအိၣ်ဒီးဟုးဒီးသးအဂုၤအဂၤသ့ၣ်တဖၣ်စ့ၢ်ကီး, မိၢ်ဒီးဖိခံဂၤလၢကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ဆၢကတီၢ်မ့ၢ်ဘၣ်ဒီး ကထံၣ်န့ၢ်ဘၣ်က့ၤဖိမဲာ်ပှဲၤဒီးတၢ်က့ၢ်ဂ့ၤဂီၤဘၣ်တၢ်ဘၣ်လီၢ်ဘၣ်စးတၢ်သးခုအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးပှၤလၢဘၣ်ဒိဘၣ်ထံး ဒီးဘၣ်ထၢနုာ် စတံသ့ၣ်တဖၣ်စ့ၢ်ကီး, ပူၤလီၢ်ပူၤတ့ၢ်ခဲလၢာ်န့ၣ် ကဘၣ်လီၢ်ဘၣ်စးက့ၤဝဲဒၣ်, ဒီးကဟးထီၣ်က့ၤလီၤခဲလၢာ်ကဘၣ်လီၢ်ဘၣ်စး, ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ သူၣ်က့သးပှၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်အိၣ်လၢနံၣ်အိၣ်လါအိၣ်ဆၢကတီၢ် နီၢ်ခိဂံၢ်ဘါတလၢပှဲၤလၢၤဘၣ်, ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢ သူၣ်ဆူၣ်သးဂဲၤလၢနီၢ်သးတကပၤ ဒီးဆၢထၢၣ်ဘၣ်ဒ်လၢပဝဲဖိလံၤသ့ၣ်တဖၣ်အဂီၢ်အသိး ကဲထီၣ်ဒွဲၣ်တၢၢ်ဘၣ်လၢပဝဲဖိလံၤသ့ၣ်တဖၣ်အဂီၢ်န့ၣ်တက့ၢ်. ဆိၣ်ဂ့ၤက့ၤဖံစၢ်စၢ်ဖံ အဝဲဒုးဘၣ်ဟးတွံၢ်ဒၣ်အခီၣ်ယံၤတ့ၢ်လံ, ဘၣ်ဆၣ်ဒီးမ့ၢ်ဖံတဂၤလၢအိၣ်ဒီးတၢ်အဲၣ်နၤပျံၤနၤ ထီဘိရ့ဒီးနၤ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိလၢနၤ အဖုတၢ်မျၢ်ဘီစ့ၢ်ကီးအိၣ်လၢလီၢ်မံခိၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီး Emily ထူဖံ အဝဲစ့ၢ်ကီးဘၣ်ဒိဘၣ်ထံး ဒီးအဃံအကွဲသ့ၣ်တဖၣ် တဘၣ်လီၢ်ဘၣ်စးဘၣ် ဆိၣ်ဂ့ၤအီၤဒ်န့ၣ်အသိး ညါအ့ဖြၢၣ်မိၢ်စ့ၢ်ကီး ခီဖျိလၢလီၢ်ဃံၤ ဒီးအခီၣ်အဃံသ့ၣ်တဖၣ်တဘၣ်လီၢ်ဘၣ်စးဘၣ် ဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. အဖုသရၣ်ဒိၣ်တၢ်ယူးယီၣ်လီၤ. အဝဲစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ခီဖျိလၢနၤ ကမၤလၤကပီၤဘၣ်ဒ်ကစၢ်ဒ်အဝဲဆၢမၤဝဲအသိး တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ် အတံၤသရၣ်ဘီပၢ် မ့ၢ်ဂ့ၤ, တီကလုာ်ထူဖံမ့ၢ်ဂ့ၤ, ဖံဖံလါစ့မ့ၢ်ဂ့ၤ, ဖံထူဂ့ၤ, ဖံမုၢ်ဝါ, ဖံခးရံဖိ, ဒီးသးမုာ်အမိၢ်သ့ၣ်တဖၣ်မ့ၢ်ဂ့ၤ, ဒီးဖံဆါသ့ၣ်တဖၣ် ဒီးမိၢ်ပၢ်ဖံဖုသ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ်ဃုာ်ဒီး ဖိလံၤလၢအံးထွဲကွၢ်ထွဲအီၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဆၢကတီၢ်ခဲအံၤ ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်အီၣ်တလၢအီတလၢ တၢ်ကီတၢ်ခဲသ့ၣ်တဖၣ်စ့ၢ်ကီးအိၣ်ဝဲ လုၢ်အီၣ်လုၢ်အီ ခုဘံၣ်ကယာ်ဘၢအီၤ ထုးထီၣ်ကွံာ်အီၤလၢတၢ်ကီတၢ်ခဲအပူၤန့ၣ်တက့ၢ်. ပပှၤကလုာ်သ့ၣ်တဖၣ်အိၣ်လၢ ကစၢၢ်ခံကလိလိၤ ဘၣ်ဃ့ၢ်မှံဟးဖျိး ဘၣ်ဟးအိၣ်လၢသ့ၣ်ကဒုဝၣ်ကဒုအဖီလာ်စ့ၢ်ကီးအိၣ်ဝဲဒၣ် ခီဖျိလၢတၢ်ဒုးတၢ်ယၤအဃိန့ၣ်လီၤ. ဆိၣ်ဂ့ၤက့ၤပပှၤကလုာ်သ့ၣ်တဖၣ်အံၤ ဒီသဒၢက့ၤအီၤလၢ တၢ်ကီတၢ်ခဲ တၢ်ဆူးအၢဆါသီ ကျိသၣ်မျိာ်သၣ်သ့ၣ်တဖၣ် ဒီးသုးမုၢ်သံၣ်ဘိလၢအလဲၤထီၣ်သ့ၣ်တဖၣ်စ့ၢ်ကီး ဃၣ်လိၤက့ၤအကျဲဒ်သိးအဝဲသ့ၣ်ကဟဲက့ၤက့ၤဝဲဒၣ် ဒီးပပှၤကလုာ် ပဒီပုၢ်ဝဲၢ်သ့ၣ်တဖၣ် ကဒိးန့ၢ်ဘၣ်က့ၤတၢ်ခွဲးတၢ်ယာ် ဒ်သိးဒီးအဝဲသ့ၣ် ကက့ၤအိၣ်က့ၤဆိးဘၣ်က့ၤလၢအလီၢ်အကျဲ, ဒီးပှၤလၢဟ့ၣ်အီၤတၢ်အီၣ်တၢ်အီသ့ၣ်တဖၣ်စ့ၢ်ကီး အိၣ်ဝဲဘၣ်ဆၣ် ပှၤဆှၢလီၤအီၤတန့ၢ်ဒံးဘၣ် ခီဖျိလၢတၢ်လဲၤတၢ်က့ၤတညီအဃိန့ၣ်လီၤ. ဆိၣ်ဂ့ၤဘၣ်က့ၤတၢ်အီၣ်တၢ်အီသ့ၣ်တဖၣ်အံၤ ကလဲၤတုၤက့ၤလၢအဝဲသ့ၣ်အိၣ်ဘၣ်လီၢ်ဘၣ်စး ဘၣ်ဆၢဘၣ်ကတီၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှၤလၢအိၣ်ဒီးတၢ်ဖံးတၢ်မၤဒၣ်ဝဲစုာ်စုာ် တနီၤမၤတၢ်လၢသ့ၣ်ခိၣ်ပှၢ်လၢ်ကျါ ဒီးတၢ် ဆၢကတီၢ်ခဲအံၤ သ့ၣ်ခိၣ်ဝၣ်ဘိသ့ၣ်တဖၣ်အိၣ်စ့ၢ်ကီးဒီးတၢ်ကီတၢ်ခဲ တၢ်ဖံးတၢ်မၤတဘၣ်လီၢ်ဘၣ်စးကဲၣ်ဆိးလၢၤဘၣ်. ဘၣ်ဆၣ်ဒီး နဆှၢခီဖျိအဝဲသ့ၣ် နဒုးပူၤဒုးဖျဲးအဝဲသ့ၣ်ဒီးတၢ်ကီတၢ်ခဲ ကသ့ၣ်ကဆီသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါ ဒီးဖိဒံဖိသၣ်လၢမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီး ဒီသဒၢအီၤလၢတၢ်ခိၣ်စူၢ်ကနၣ်အံၤ တၢ်ဘၣ်ဒိဘၣ်ထံးအကလုာ်ကလုာ်န့ၣ်တက့ၢ်. ဒ်န့ၣ်အသိး ပှၤလၢအမၤတၢ်လၢဆီၣ်ကရၢၢ် Robert အတၢ်ဖံးတၢ်မၤမ့ၢ်ဂ့ၤ, တၢ်သူၣ်တၢ်ဖျးအတၢ်ဖံးတၢ်မၤ, လၢပှၤမၤတၢ်လၢစံာ်အိၣ်ပှဲၤဧိၤအတၢ်ဖံးတၢ်မၤသ့ၣ်တဖၣ် ကပူၤဖျဲးဒီးတၢ်စူၢ်အၢပျၢ်သီ, ဒ်န့ၣ်အသိး ပှၤလၢအမၤတၢ်လၢပဒိၣ်တၢ်ဖံးတၢ်မၤ, ခီပနံၣ်တၢ်ဖံးတၢ်မၤ, NGO တၢ်ဖံးတၢ်မၤ, ဒီးမၤမုၢ်ဆ့ၣ်အီၣ်မုၢ်ဂီၤ ကူၣ်လဲၤမၤကၤဆါတၢ်ပှ့ၤတၢ်, ပှၤလၢအလဲၤမၤတၢ်လၢပှၤထံပှၤကီၢ်ပှၤဟံၣ်ပှၤဃီခဲလၢာ်န့ၣ် တၢ်မၤဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ ကဟဲစိာ်ထီၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အတၢ်အိၣ်မူပူၤ, ဒီးကမ့ၢ်ပှၤလၢစံးဘျုးမၤလၤကပီၤဘၣ်ဒ်နၤကသ့ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တနံၤညါအံၤ ပတၢ်အိၣ်မူ ပဟ့ၣ်လီၤအးလီၤက့ၤလၢနစုပူၤန့ၣ်လီၤ. ကစၢ်ကသူပှၤဘှီပှၤလဲၤတၢ်ဒီးပှၤဟံးစုနဲၣ်ကျဲပှၤ, ဒီးကမ့ၢ်နံၤမုၢ်လၢပဝဲကိးဒံနီၢ်ဂၤဒဲးအဂီၢ်န့ၣ်တက့ၢ်. အဒိၣ်ကတၢၢ် ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢတၢ်လီၢ်ကိးတီၤဒဲး ပနာ်သပှၢ်ကတၢၢ်လီၤ. ပမ့ၢ်အိၣ်လၢတနီၤအိၣ်လၢဟံၣ်လၢဃီ, တနီၤဒုးဟဲတုၤဖဲအံၤ ဖဲပအိၣ်တၢ်အလီၢ်န့ၣ် ပဘူၣ်သကိးဘါသကိးတၢ်သ့လီၤ. အဃိသတးန့ၣ် ပၢ်သးဘိယွၤဆိၣ်ဂ့ၤဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢတနံၤညါအံၤ အဝဲသ့ၣ်အတၢ်ဘူၣ်သကိးဘါသကိးတတီၤဘၣ်တတီၤန့ၣ် နကဆိၣ်ဂ့ၤအီၤ, ဒီးနကဒုးမံသူၣ်မံသးအဝဲသ့ၣ် မ့ၢ်အိၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲဘၣ်ဆၣ် ခီဖျိလၢပတၢ်ရ့ဒီးနၤအံၤန့ၣ် ပတၢ်အိၣ်မူကဆီတလဲဆူတၢ်သးခု, ဒီးပကဒိးန့ၢ်ဘၣ်သးအတၢ်ဃူတၢ်မုာ်လၢပတၢ်အိၣ်မူပူၤကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပတၢ်အိၣ်မူခဲလၢာ်န့ၣ် ပဟ့ၣ်လီၤက့ၤလၢနစုပူၤန့ၣ်လီၤ. ဒီးယဃ့ထီၣ်ကိးထီၣ်တၢ်လၢနၤအံၤန့ၣ် တမ့ၢ်တၢ်လၢတၢ်ပှဲၤဘၣ်. တၢ်လၢတၢ်ပှဲၤအကစၢ်မ့ၢ်ဒၣ်နၤအသိးန့ၣ် နကမၤလၢမၤပှဲၤဘၣ်က့ၤန့ၣ် တၢ်လၢပကြၢးဃ့ ဒီးပတဃ့ဘၣ်သ့ၣ်တဖၣ်မ့ၢ်ဂ့ၤ, တၢ်လၢပတကြၢးဃ့ဒီးပဃ့ဘၣ်သ့ၣ်တဖၣ်န့ၣ် ကစၢ်ကမၤပှဲၤက့ၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပျၢ်လၢ်ဘၣ်ပတၢ်ဂံၢ်စၢ်ဒီးတူၢ်လိာ်က့ၤပှၤ ထဲလၢနဖိယ့ၣ်ၡူးခရံာ်မံၤဃ့ဒီးစံးဘျုးက့ၤနၤ, ဟ့ၣ်လီၤတၢ်ခဲလၢာ်လၢနစုပူၤလီၤ ပၢ်သးဘိယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ လၢအဒုးလဲၤခီဖျိပှၤဒီးတပာ်ကတီၢ်ပှၤဘၣ်, ဒုးဆှၢပှၤတုၤလၢတၢ်မၤနၢၤတၢ်ထူၣ်ဖျဲး, ဃုာ်ဒီးတၢ်လၤတၢ်ကပီၤ လၢကဒုးဒိၣ်တုာ်ခိၣ်ပှဲၤပှၤ, ခီဖျိလၢတနံၤအံၤကစၢ်ကလုၢ်ကထါ ယွၤအတၢ်လၢတၢ်ပှဲၤကလီၤဒီးမၤပှဲၤက့ၤ လၢသရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါဒီးပှၤလၢဟံးန့ၢ်မူဒါကိးဂၤဒဲးအလိၤ, ဒီးယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤအဒိၣ်ကတၢၢ်, ကစၢ်တၢ်ဃူတၢ်ဖိး ကလီၤမၤပှဲၤဘၣ်က့ၤ ပတံၤသရၣ်စ့န့ၣ်ဒူၣ်ဖိထၢဖိသ့ၣ်တဖၣ်လၢအိၣ်လီၤတဲာ်တ့ၢ်, ဒီးပတံၤအဲၣ်ထံကီၢ်ပၢ်ဒီးညါအဲၣ်ထံကီၢ်မိၢ်, ဒီးတနံၤအံၤ ကစၢ်တၢ်ဆိၣ်ဂ့ၤကလီၤဘၣ်လၢပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးပှၤဘၣ်ဆူးဘၣ်ဆါခဲလၢာ်ခဲဆ့လိာ်အဒိၣ်ဒီးခိၣ်နၢ်သ့ၣ်တဖၣ် လၢကစၢ်သးမုၢ်စီဆှံကအိၣ်ဖျါထီၣ်, ဒီးအဒိၣ်ကတၢၢ် တၢ်အိၣ်မူလၢကစၢ်ယွၤပာ်မူပှၤအံၤ ယွၤအတၢ်ဆိၣ်ဂ့ၤကပၢၤပှၤတၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃုတၢ်ဖိး မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်မၤသုထီဘိ, ယွၤအဘျုးအဖှိၣ် ဘၣ်သုတက့ၢ်. အၤမ့ၣ်. မ်ကစၢ်ယွၤကဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး ထူထူတီၤတီၤန့ၣ်တက့ၢ်.